ဟါလ့လူယၤ, ပယီၤမံၤကဘၣ်တၢ်စံးဘျုးစံးထီၣ်ပတြၢၤ ဒီးဘၣ်တၢ်မၤလီၤပၢတၢ်ထီကတၢၢ်လၢတဂီၤညါန့ၣ်လီၤ. ပက့ၤတၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ်တၢ်ကွံတၢ်သးကညီၤပၢ်စီဆှံယွၤလၢမူခိၣ်, တဂီၤညါပသးခုဒီးပစံးဘျုးကစၢ်ဘျုးဖှိၣ်ဒိၣ်ဒိၣ်အါလီၤ. ပမၤန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤဒီးတဂီၤလံ, ဒီးပဖုစနီၣ်ထီ ဒီးပစးမူဂံၢ်ဒုးပှၤလၢပှၤမူစံးတဖၣ်အကျါ, မ့ၢ်တၢ်စူၢ်သးခုဒိၣ်မး, မ့မ့ၢ်ယွၤတဂၤလၢအလဲၤပှဲၤဒီးတၢ်အဲၣ်ဒိၣ်တၢ်သးကညီၤအီၤ, မ့မ့ၢ်ယွၤတဂၤလၢအစိၤစိၤဃၣ် မ့ၢ်ယွၤဒ်လီၤလီၤ, အဃိန့ၣ်ပစံးဘျုးဒိၣ်မးလၢကစၢ်ယွၤနတၢ်ဆိၣ်ဂ့ၤဆိၣ်ဝါတလီၤ ဃိလီၤပျီလၢပဂီၢ်နီတဘျီဘၣ်. တဂီၤညါအံၤ ပစံးဘျုးယွၤဘျုးဖှိၣ်လၢပန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤ, ဒီးပကန့ၢ်ဟ့ၣ်လၤကပီၤကစၢ်ယွၤ ခီဖျိတၢ်ဘူၣ်ထီၣ်ဘါထီၣ်နၤ, ဒီးတံၤသကိးဒီပုၢ်ဒီဝဲၢ် တၢ်အိၣ်ဖှိၣ်ဖိ ဒီးယွၤအခ့ယွၤပှၤအိၣ်လၢတၢ်လီၢ်အါပူၤအကျါတဂီၤညါ လၢတၢ်စးတတုၤဃီ, ဒီးပကမၤန့ၢ်ဘၣ်စ့ၢ်ကီးဒ်သိးဒီးပကရ့လိာ်မုာ်စးဒိၣ်နၤတဂီၤညါလီၤ. ပကမၤလိစ့ၢ်ကီးနကလုၢ်ကထါ, ဒီးပကစးဝံၤစံးထီၣ်ပတြၢၤနၤ တဘျီဃီပကဘါထုကဖၣ်ဒီးနၤ, ကစၢ်ယွၤတဂီၤညါဟဲလီၤလၢပဆူးပကျါဒီး ဆိၣ်ဂ့ၤက့ၤ နကလုၢ်ကထါတဂီၤညါ ကကဲထီၣ်တၢ်ဂံၢ်တၢ်ဘါ ကကဲထီၣ်တၢ်ဆိၣ်ဂ့ၤ, ကကဲထီၣ်တၢ်ဟ့ၣ်ဂံၢ်ဘါလၢပတၢ်အိၣ်မူပူၤ, တဘျီဃီစ့ၢ်ကီးတၢ်ထုကဖၣ်အယုၢ် ကိးမးဂီၤဒဲးလၢပကိးထီၣ်နၤ, အဃိဒီးပစံးဆၢပှၤအဃိဒီးစံးဘျုးနၤ, တဂီၤညါတဘျီဃီစ့ၢ်ကီးဖဲလၢပဖုစနီၣ်ထီ ပဘူၣ်ထီၣ်ဘါထီၣ်နၤ ဆၢကတီၢ်ခါ ပဒီပုၢ်ဝဲၢ်ကိးဒံးအါဂၤလၢဘၣ်ကွၢ်ဆၢၣ်မဲာ် ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤကိးဝဲ, တမံၤတဂၤတဂီၤညါ ကမ့ၢ်ဂီၤလၢမုၢ်ကတြၢၤဒီးဝဲတဖၣ်ကိးနီၢ်ဂၤဒဲး ကမၤန့ၢ်ဘၣ်တၢ်ဆိၣ်ဂ့ၤဒီးနၤ, အိၣ်ဒီးပှၤဒီးမၤစၢၤပှၤ ပဃ့နၤပတဂီၤညါ ခီဖျိကစၢ်ယ့ၣ်ၡူးခရံာ်ယွၤမူခိၣ်, အၤမ့ၣ်. ဂီၤလၢဂ့ၤ ယွၤဘျုးဖှိၣ်ဒိၣ်မးတဂီၤညါလီၤ. မ့ၢ်တၢ်စူၢ်ကဆၢကုၢ်ဒိၣ်ဒိၣ်အါလၢပမၤန့ၢ်ဘၣ်တၢ်ဆၢကတီၢ်ဂ့ၤ, လၢတဂီၤညါလၢပကဘူၣ်သကိးဘါသကိးယွၤ, ပသးခုတူၢ်လိာ်မုာ်ဘၣ်နီၢ်ကစၢ်ယွၤအပူၤပိာ်ခွါ, ယွၤခ့ယွၤပှၤကိးဂၤဒဲးတဂီၤညါလၢ ချုးန့ၢ်ဘၣ်တၢ်ဆၢကတီၢ်ဂ့ၤလၢတဂီၤညါန့ၣ်လီၤ. တဂီၤညါပကဟ့ၣ်လၤကပီၤသကိးကစၢ်ယွၤတၢ်သးဝံၣ်လၢ 63, 63, ပှၤကွၢ်စိဒီးကလူး, 63, ဖဲပှၤကွၢ်စိလၢမုၢ်နၤ ဆ့ၣ်နီၤဒီးခိအစိၤ, မူခိၣ်ကလူးလီၣ်ဖျါအသးကပြုၢ်ကပြီၤဒိၣ်ဒိၣ်, စံးပျံၤတဂ့ၤဟီၣ်ခိၣ်ဖိဧၢ, သးခုကစီၣ်အံၤ, ယဟဲဆှၢစုဆူဟီၣ်ခိၣ်ချၢ, သးခုပတြၢၤအမံၤ. ဖဲပှၤကွၢ်စိလၢမုၢ်နၤခါဆ့ၣ်နီၤဒီးခိအစိၤ, မူခိၣ်ကလူးလီၣ်ဖျါအသး ကပြုၢ်ကပြီၤဒိၣ်ဒိၣ်, စံးပျံၤတဂ့ၤဟီၣ်ခိၣ်ဖိဧၢ, သးခုကစီၣ်အံၤ, ယဟဲဆှၢစုဆူဟီၣ်ခိၣ်ချၢ, သးခုပတြၢၤအမံၤ, လၢဒၤဝံးဝ့ၢ်မုၢ်ဆါတနံၤ, ဒၤဝံးအစၢၤအသွဲၣ်, အုၣ်ခီၣ်ကစၢ်ယ့ၣ်ၡူးခရံာ်, ဖိသၣ်စီဆှံဖဲဝဲ, ဘၣ်ဘိဂံၢ်ဃာ်လၢတၢ်သ့ၣ်ညါမ့ၢ် လီၤလၢအီၤဆါလီၤ. ခဲအံၤဂဲၤထၢၣ်ဃုာ်စုဝဲဒၣ်ဒီးစုကထံၣ်လီၤ. မူခိၣ်ကလူးမၤလိာ်ဝံၤဒီးတၢ် စုမုၢ်အိၣ်ထီၣ်မး, သးဝံၣ်ပတြၢၤတၢ်စိကမီၤ, သးဝံၣ်ထီၣ်ပာ်ကစၢ်, တၢ်လၤကပီၤတၢ်ထီကတၢၢ် သး ခုကစီၣ်အနီၣ်, တၢ်သးကညီၤတၢ်ဘျုးခဲလၢာ်ဘၣ်ပှၤကိးဂၤလီၤစိၤ. အၤမ့ၣ်. မုၢ်တတဲစံးခရံာ်ကျဲနီၤ, ကိးကမီၤကိးမုၢ်ကမီၤလၢစံးခရံာ်ကျဲနီၤ. တဂီၤညါပကအီၣ်ဒီးကစၢ်ယွၤကလုၢ်ကထါလၢယွၤစံးလၢလံာ်မးသဲ, လံာ်မးသဲ, လံာ်မးသဲအဆၢဒိၣ် 1 အဆၢဖိ 22, 23, 22, 23 တဲဒၣ်, ဒီးတၢ်အံၤခဲလၢာ် မၤသးဒ်ကစၢ်ကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်ကွၢ်ကွၢ်, ပှၤမုၣ်ကနီၤတဂၤ အဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢအံၤမၤနူၤအ့လးလီၤ. အဝဲန့ၣ်အခီပညီ ယွၤအိၣ်ဒီးပှၤလီၤ. အၤမ့ၣ်. တဂီၤညါပကမၤလိစ့ၢ်ကီးကစၢ်ကလုၢ်ကထါလံာ်စီဆှံတဂီၤညါန့ၣ်နီၤ, အံၤမၤနူၤအ့လး ယွၤအိၣ်ဒီးပှၤ, အံၤမၤနူၤအ့လး พระเจ้าทรงอยู่กับเรา. တဂီၤညါအံၤ အကဲ တၢ်မံမီၢ်လၢကၠီယိၤသးမံမီၢ် ကလူးဟဲတဲဒီးအီၤ, တဲဝဲဒၣ် တၢ်အိၣ်ကွဲးအသးလံ လၢပှၤမုၣ်ကနီၤကဒၢထီၣ် ဒီးကဆံးစၢ်ဖိ, ဒီးတၢ်ကကိးမံၤလၢ အံၤမၤနူၤအ့လး, အခီပညီယွၤအိၣ်ဒီးပှၤလီၤ. ဖဲန့ၣ်အခါကၠီယိၤသး ဖုစံးနီၣ်ထီၣ် ကမၢကမၣ်လၢတၢ်မံမီၢ်အပူၤ, ဒီး ကၠီယိၤသး လူၤထီၣ်မၤထွဲဒ် ကစၢ်ယွၤအကလုၢ်ကထါဒီးကလူးဟဲတဲအီၤအသိးန့ၣ်လီၤ. အဃိတဂီၤညါအံၤ ကစၢ်ယ့ၣ်ၡူးခရံာ်အမံၤ မ့ၢ်ဝဲဒၣ် အံၤမၤနူၤအ့လး, ယွၤအိၣ်ဒီးပှၤ. ကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်လၢဟီၣ်ခိၣ်ချၢဃံ, မ့ၢ်ဝဲဒၣ်ကစၢ်ယွၤတၢ်ကထဲကတီၤလၢပဂီၢ်. ပဆိကမိၣ်ဒီးပတၢ်အိၣ်မူတနံၤဂီၢ်တနံၤဂီၢ်န့ၣ် ဆိကမိၣ် ဘၣ်မနုၤလၢ ကစၢ်ယ့ၣ်ၡူးခရံာ် ကဘၣ်ဟဲလီၤလၢဟီၣ်ခိၣ်အံၤ, ဒီးကဘၣ်ဟဲအိၣ်ဖျဲၣ်လၢပဂီၢ်, နမ့ၢ်ဆိကမိၣ် အကြၢးအဘၣ်ယၤ, မ့ၢ်ဃီ အကြၢးခီ အကြၢး ပကိး มันเหมาะสมไหม หรือว่ามันมีคุณค่าพอไหม လၢအဝဲကဟဲအိၣ်ဖျဲၣ်လၢပဂီၢ်. အဃိန့ၣ် ကစၢ်ယွၤ မ့ၢ်ပှၤစီဆှံ ကဟဲအိၣ်ဒီးပှၤတၢ်ဒဲးဘးဖိန့ၣ် အိၣ်စ့ဧါ. ပှၤဂ့ၤပှၤကွၢ် ပှၤတီပှၤလိၤ ပှၤလၢပှၤပှဲၤ ကဟဲအိၣ်လၢတၢ်လီၤထူလီၤကၢ်အကျါန့ၣ် မ့မ့ၢ်လၢ ပှၤကညီတၢ်ဆိကမိၣ် မ့မ့ၢ်လၢ ပှၤဒီးနၢ်ပတၢ်ဆိကမိၣ်န့ၣ် အါစၢၤဘျီ ပတဲလၢတညီဘၣ်. ဘၣ်ဆၣ်ဒီး တဂီၤညါ ကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်လၢဟီၣ်ခိၣ်ချၢဃံန့ၣ် မ့ၢ်ဒ်သိးဒီးကဟဲလီၤအိၣ် ဟဲအိၣ်ဟဲဆိးဒီးပှၤဂီၢ်မုၢ် ဟဲအိၣ်ဆိးဒီးပှၤဟီၣ်ခိၣ်ဖိ, မ့ၢ်ဒ်သိးဒီး ကစၢ်ယွၤ ကဟဲအိၣ်ဘူးအိၣ်တံၢ်ဒီးပှၤ. အၤမ့ၣ်. အဃိန့ၣ် အံၤမၤနူၤအ့လး မ့ၢ်ဝဲဒၣ်ယွၤအတၢ်အိၣ်ဒီးပှၤလီၤ. ဘၣ်ဆၣ်ဒီး ကစၢ်ယွၤဟဲလီၤအိၣ်ဒီးပှၤန့ၣ် တၢ်မုၢ်လၢ်ကွၢ်စိ ဒိၣ်ကတၢၢ်လၢကစၢ်ယွၤ ကဟဲလီၤတဘျီညါန့ၣ်န့ၣ် တၢ်တခါန့ၣ်န့ၣ် ပကထံၣ်လၢ ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဒီးပှၤန့ၣ် မ့ၢ်ဒ်သိးဒီး ယွၤကလီၣ်ဖျါထီၣ်အတၢ်အဲၣ်, ယွၤလီၣ်ဖျါထီၣ်တၢ်အဲၣ်ဒီး ပှၤကိးဂၤဒဲးကထံၣ်ဘၣ်ယွၤတၢ်အဲၣ်. အၤမ့ၣ်. တၢ်တခါန့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲအိၣ်ဒီးပှၤ မ့ၢ်ဒ်သိးဒီး ပှၤခဲလၢာ်ကသ့ၣ်ညါယွၤတၢ်အဲၣ်. ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် တဲဝဲဒၣ်လၢ ယွၤအဲၣ်ပှၤဟီၣ်ခိၣ်ဖိနီၤ. အဃိန့ၣ် ပှၤကသ့ၣ်ညါယွၤတၢ်အဲၣ်. မ့ၢ်ပကွၢ်ဒီး ယံးရမံယၤအဆၢဒိၣ် 31 အဆၢဖိ 3 န့ၣ် တဲဝဲဒၣ်လၢ ယွၤအဲၣ်တ့ၢ်ပှၤလၢတၢ်အဲၣ်အထူအယိာ်လီၤ. တၢ်အဲၣ်လီၤထူလီၤယိာ်ဝဲန့ၣ် ဒ်သိးဒီးပှၤဟီၣ်ခိၣ်ဖိ ကထံၣ်ဒီးသ့ၣ်ညါဒီးနၢ်ပၢၢ်အဂီၢ်န့ၣ် ကစၢ်ယွၤ မၢလီၤကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်, ဟဲလီၤလၢဟီၣ်ခိၣ် ဟဲအိၣ်ဖျဲၣ်ဒ်ပှၤဟီၣ်ခိၣ်ဖိအသိး, ဒ်သိးဒီး ကအိၣ်ဘူးအိၣ်တံၢ် ဒီးကဒုးထံၣ်ပှၤလၢယွၤန့ၣ်အဲၣ်နီၢ်နီၢ်, တမ့ၢ်ယွၤတဲထါထါခိၣ်ဘၣ်, ယွၤမၤဝဲနီၢ်ကီၢ်. အၤမ့ၣ်. ယွၤမၤဝဲနီၢ်ကီၢ်, ဒီးတမ့ၢ်ယွၤ တဲဝဲဒ်လံာ်စီဆှံပူၤလၢအနံၣ် 600 လၢအံၤစယၤတဲတပှၤမုၢ်နီၢ်တဂၤကဟဲအိၣ်ဖျဲၣ်ဒီး ပဘၣ်ယုၢ်မံၤလၢအံၣ်မၤနူၤအ့လး. ခီပညီကစၢ်ယွၤလီၣ်ဖျါထီၣ်တၢ်အဲၣ်နီၢ်ကီၢ်, ဒီးယွၤတဲဝဲဒ်လဲၣ် ယွၤမၤဝဲနီၢ်ကီၢ်. အၤမ့ၣ်. အန့ၣ်ကဲတၢ်တခါလၢ ကစၢ်ယွၤမၤဝဲ, အံၣ်မၤနူၤအ့လး ယွၤအိၣ်ဒီးပှၤ. အဃိတဂီၢ်ညါန့ၣ် ကစၢ်ယွၤဟဲအိၣ်လၢ ဟဲလီၤအိၣ်ဖျဲၣ်, အိၣ်လၢပဆူးပကျါဒ်သိးဒီး ပကထံၣ်ဘၣ်ယွၤတၢ်အဲၣ်. တနံၤအံၤ ပမ့ၢ်ထိၣ်က့ၤဒွးက့ၤ တၢ်အိၣ်မူလၢတနံၤဒီးတနံၤအဂီၢ်န့ၣ်, ပကွၢ်လၢပှၤဟီၣ်ခိၣ်ဖိ ယွၤပှၤဂီၢ်မုၢ်သ့ၣ်တဖၣ်န့ၣ် အထံၣ်ဘၣ်ကီးယွၤတၢ်အဲၣ်ယၤခီဖျိလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်. တုၤတၢ်တဂီၤညါအံၤ ပဘၣ်စံးကွၢ်လီၤပတၢ်အိၣ်မူက့ၤ, မ့ၢ်ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်, ပကိးခရံာ်အိၣ်ဖျဲၣ် ခရံာ်အိၣ်ဖျဲၣ်, ဘၣ်ဆၣ်လၢပတၢ်အိၣ်မူပူၤန့ၣ် ပပလၢၤဘၣ်ကစၢ်ယွၤတၢ်အဲၣ်နီၢ်နီၢ်ကၢ်လၢပတၢ်အိၣ်မူပူၤ လၢတနံၤဂီၢ်တနံၤဂီၢ်, မ့ၢ်ပအဲၣ်ကစၢ်ယွၤထဲထးခိၣ်ဘ့ၣ်ဧါ, မ့ၢ်ပအဲၣ်ကစၢ်ယွၤထဲလၢ ပမၤဖုမၤပှီၢ်တၢ်တထံၣ်ထံၣ်ကလီၤ. မ့ၢ်တခီပသးပူၤကိးမုၢ်နံၤဒဲးန့ၣ် ယွၤတၢ်အဲၣ်န့ၣ် ဖုထီၣ်ယွၤလၢပတၢ်အိၣ်မူပူၤ ဒီးပတၢ်အိၣ်မူပူၤန့ၣ် ပထံၣ်ဘၣ်ယွၤတၢ်အဲၣ်လၢလၢပှဲၤပှဲၤ. အန့ၣ် ဒိးစံးစၢ်လၢပတၢ်အိၣ်မူတဝဲဒီးတဂၤလၢတနံၤ, နတၢ်အိၣ်မူပူၤန့ၣ်မ့ၢ်ထံၣ်ဘၣ်ယွၤတၢ်အဲၣ် ခီပညီ ယွၤအိၣ်ဒီးနၤ, အံၣ်မၤနူၤအ့လး. ဘၣ်ဆၣ်နတၢ်အိၣ်မူပူၤန့ၣ် မ့ၢ်တထံၣ်ဘၣ်ယွၤတၢ်အဲၣ်နီတမံၤဘၣ်, ခီပညီ အံၣ်မၤနူၤအ့လးဒီးနၤခါန့ၣ် အဘျုးတနီတမံၤဘၣ်. ခီပညီနတၢ်အိၣ်မူပူၤ ကယွၤအိၣ်ဒီးနၤတသ့. အဃိတဂီၤညါန့ၣ် အံၣ်မၤနူၤအ့လး ယွၤအိၣ်ဒီးပှၤ, ကယွၤလီၣ်ဖျါထီၣ်အတၢ်အဲၣ် ဒ်သိးဒီးပှၤဒီးနၤသ့ၣ်တဖၣ် ပကပလၢၤဘၣ်ယွၤတၢ်အဲၣ် ဒီးထံၣ်ဘၣ်ယွၤတၢ်အဲၣ်လၢပတၢ်အိၣ်မူပူၤန့ၣ်လီၤ. အၤမ့ၣ်. အန့ၣ်တၢ်တခါ, ဒီးတၢ်ခံမံၤတမံၤန့ၣ် ကစၢ်ယ့ၣ်ၡူးခရံာ်ဟဲလီၤအံၤန့ၣ် မ့ၢ်ဝဲဒၣ်ယွၤတၢ်အိၣ်ဒီးပှၤ ခီဖျိလၢကစၢ်ယ့ၣ်ၡူးခရံာ်ဟဲလီၤ. တၢ်ခံမံၤတမံၤန့ၣ် စးထီၣ် တၢ်ကမုာ်ကပၢၤအိၣ်ထီၣ်လၢ ပှၤဟီၣ်ခိၣ်ဒီတဘ့ၣ်ညါအချၢဃံ, မဟါတဂီၤပမၤလိလံဘၣ်ဃးဒီး တၢ်မုာ်အိၣ်ထီၣ်လၢဟီၣ်ခိၣ် ဒီးတၢ်ဘၣ်အသးလၢပှၤကညီ, မၤကၢ်ကီပမၤလိဘၣ်ဃးဒီး တၢ်မုာ်ကအိၣ်ထီၣ်န့ၣ် အကမၤသးဒ်လဲၣ်, တဂၤတဂၤပကဘၣ်ဖးဆူၣ်ဖးဆါဒ်လဲၣ်, အံၤမၤလီၤကီပမၤလိဘၣ်လံ. ဘၣ်ဆၣ်တၢ်လၢအရ့ဒိၣ်ကတၢၢ်န့ၣ် ကစၢ်ယ့ၣ်ၡူးခရံာ်ဟဲလီၤမ့ၢ်ဒ်သိးဒီး ဟဲလီၤစိာ်ဃုာ်ဒီးတၢ်ဃူတၢ်ဖိး, အဃိန့ၣ် ပှၤကိးဂၤဒဲးအတၢ်အိၣ်မူန့ၣ် ကထံၣ်န့ၢ်ဘၣ်တၢ်မုာ်တၢ်ပၢၤ, တၢ်မုာ်ထီၣ်ပၢၤထီၣ်, ခီဖျိတဘၣ်ကဲလၢမုၣ်ကီၤလံၤကုၢ်ဘၣ်, တဘၣ်ကဲလၢ တၢ်အၢတၢ်သီကုၢ်ပှၤဘၣ်, ဒ်သိးပှၤကိးဂၤဒဲးန့ၣ် အတၢ်အိၣ်မူကထူၣ်ဖျဲးထီၣ်လၢတၢ်အၢတၢ်သီလၢကဒိးန့ၢ်ဘၣ်က့ၤတၢ်အိၣ်မူလၢအမုာ်အခုၣ်ခါဘၣ်စၢ်တံၢ်စိၤ. အၤမ့ၣ်. တၢ်မုာ်တၢ်ခုၣ်ပမၤလိမၤဆၢခီလံ. အဃိန့ၣ်တဂီၤညါန့ၣ်န့ၣ် ကဲတၢ်လၢအရ့ဒိၣ်ဒိၣ်မး အံၣ်မၤနူၤအ့လး ယွၤအိၣ်ဒီးပှၤမ့ၢ်ဒ်သိးဒီး တၢ်မုာ်တၢ်ခုၣ်ကဟဲပၢၢ်ထီၣ်လၢပသးပူၤ, ဒီးကဟဲပၢၢ်ထီၣ်လၢပဒူၣ်ဖိထၢဖိပူၤ, ကဟဲပၢၢ်ထီၣ်လၢဟံၣ်ပူၤဃီပူၤလၢတၢ်အိၣ်ဖှိၣ်ပူၤ. အၤမ့ၣ်. အဃိန့ၣ်တနံၤတနံၤ အမၤသးလီၤတနံၤ အံၣ်မၤနူၤအ့လး ယွၤအိၣ်ဒီးပှၤ တဘျီမၤသးလၢ ပတၢ်အိၣ်မူပူၤ ကစၢ်ယွၤကၠီၤစုၤဒီးပှၤစၢတလၢာ်, ဘၣ်ဃးဒီးယွၤတၢ်အိၣ်ဒီးပှၤန့ၣ် တဘျီဘျီ တၢ်ဘၣ်ထွဲဘၣ်ဃးဒီးပှၤ ဒီးကစၢ်ယွၤ လီၤဂာ်တဘၣ်ဃူဘၣ်ဃးနီတမံၤ, ဒီးအဒိန့ၣ် လီၤဂာ်ပတၢ်အိၣ်မူပူၤ ကစၢ်ယ့ၣ်ၡူးခရံာ် ဟဲအိၣ်ဖျဲၣ်တဘျီညါ အံၣ်မၤနူၤအ့လးတဘျီညါ ဖျါဒ်သိးပတၢ်အိၣ်မူဒၣ်ဝဲ လီၤဂာ်တၢ်စူၢ်မံသးမုာ်, လီၤဂာ်တၢ်ဃူတၢ်ဖိးတအိၣ်နီတမံၤ, အန့ၣ်မ့ၢ်လၢ တၢ်ကတိၤလၢ ဝံယၡါယၤတဲဖးန့ၣ် လၢ 600 တချုးကစၢ်ယ့ၣ်ၡူးခရံာ်ဖျဲး တုၤမုၢ်ဆါတနံၤန့ၣ် 2000 လံ လၢကစၢ်ယ့ၣ်ၡူးခရံာ်ဖျဲးဝံၤလီၢ်ခံန့ၣ် ခီပညီ တၢ်စူၢ်မံသးမုာ် တၢ်မၤမုာ်ပၢၤမ့ၢ်တအိၣ်ထီၣ်နီတမံၤဘၣ်လၢပတၢ်အိၣ်မူပူၤ လၢဟံၣ်ပူၤဃီပူၤ ဒီးလၢ တၢ်ဖံးတၢ်မၤအပူၤန့ၣ် ခီပညီ အံၣ်မၤနူၤအ့လးန့ၣ် အဘျုးတအိၣ်နီတမံၤဘၣ်. ယွၤတၢ်အိၣ်ဒီးပှၤခဲ လီၤဂာ်လၢ အမၤသးလၢတၢ်ကလီကလီလီၤ. အဃိန့ၣ် တၢ်လီၣ်ဖျဲၣ်တီလဲၣ်လၢ အံၣ်မၤနူၤအ့လး ယွၤအိၣ် တၢ်လီၣ်ဖျဲၣ်တီလဲၣ်လၢယွၤ အိၣ်ဆိးအလီၢ် တၢ်လီၢ်တတီၤညါန့ၣ် တၢ်မုာ်ကအိၣ်, အၤမ့ၣ်, တၢ်မုာ်တၢ်ခုၣ်ကအိၣ် တၢ်မုာ်တၢ်ပၢၤကအိၣ်အဂီၢ်န့ၣ်လီၤ. အဃိတဂီၤညါန့ၣ် အံၣ်မၤနူၤအ့လး ကဘၣ်ဆီၣ်လီၤပသးလၢပတၢ်အိၣ်မူပူၤ ယွၤတၢ်အိၣ်ဒီးပှၤကဘၣ်ဆီၣ်လီၤသးလၢပသးကံၢ်ပူၤ, ကဘၣ်ဆီၣ်လီၤပသးလၢ နတၢ်ဆိမိၣ်ဆိကမိၣ်ပူၤ, တၢ်ဆိကမိၣ်န့ၣ် ကဘၣ်ဟဲထီၣ်လၢတၢ်စူၢ်တၢ်နာ်, ကဘၣ်ဟဲထီၣ်လၢတၢ် စးမံၤလၢကစၢ်ယွၤအပူၤ အန့ၣ် ဒိၣ်ထီၣ်နတၢ်မုာ်တၢ်ပၢၤတၢ်မုာ်တၢ်ခုၣ်စ့ၢ် အန့ၣ်ကဲတၢ်တခါလၢ ပကြၢးနၢ်ပၢၢ်ဒိၣ်ကတၢၢ် ဘၣ်ဃးဒီးအံၣ်မၤနူၤအ့လး. တၢ်ဆၢမံၤတမံၤ, အံၣ်မၤနူၤအ့လး ယွၤအိၣ်ဒီးပှၤ, ကစၢ်ယ့ၣ်ၡူးခရံာ်ဟဲလၢအိၣ်ဖျဲၣ်အိၣ်ဒီးပှၤန့ၣ် မ့ၢ်ဒ်သိးဒီး ပကမၤန့ၢ်ဘၣ်တၢ်မၤနၢၤ, အိၣ်ဒီးတၢ်စိတၢ်ကမီၤ, တၢ်မၤနၢၤ, အၤမ့ၣ်. အဃိန့ၣ် အိၣ်လၢကုၢ်လီၤယံၤလံ ယွၤအပှၤဂီၢ်မုၢ်အိၣ်လၢကုၢ်လီၤယံၤလံ. ကစၢ်ယ့ၣ်ၡူးခရံာ်ဟဲလီၤမ့ၢ်ဒ်သိးဒီး မၤထူၣ်ဖျဲးထီၣ်က့ၤ ကစၢ်ယွၤမူဖိခွါသ့ၣ်တဖၣ်လၢ တၢ်မုာ်ကဲကုၢ်လီၤ, လၢတၢ်အၢတၢ်သီအပူၤ လၢတၢ်နးတၢ်ဖှီၣ်အပူၤ, ကစၢ်ယ့ၣ်ၡူးခရံာ်ဟဲလီၤ ဒ်သိးဒီး အံၣ်မၤနူၤအ့လး ကအိၣ်ဒီးပှၤဒီး ထုးထီၣ်က့ၤပှၤလၢတၢ်အၢတၢ်သီအပူၤ. ပှၤအိၣ်တစှၤဘၣ်လၢတနံၤအံၤလၢ အံၣ်မၤနူၤအ့လး ယွၤအိၣ်ဒီးအီၤ ဒီးထူၣ်ဖျဲးထီၣ်က့ၤလၢတၢ်အၢတၢ်သီအပူၤ. ဘၣ်ဘၣ်ဂၤန့ၣ်အိၣ်လၢတၢ်ခးယၤခံဒါန့ၣ် ကစၢ်ယွၤပျံၤထီၣ်က့ၤအီၤ, အံၣ်မၤနူၤအ့လး ယွၤအိၣ်ဒီး ပှၤတဂၤအိၣ်လၢတၢ်နးတၢ်ဖှီၣ်အပူၤ တၢ်ကိၢ်တၢ်ဂီၤအပူၤ ကစၢ်ယွၤဆီထီၣ်က့ၤအီၤ, ခီဖျိလၢယွၤဟဲလီၤအိၣ်ဒီးအီၤ. အံၤန့ၣ်ပှၤလၢအထံၣ်န့ၢ်ဘၣ်တၢ်ပူၤဖျဲး ဒီးပှၤအိၣ်ဒံးအါဂၤလၢ တန့ၢ်ဘၣ်တၢ်နီတမံၤဘၣ်. မၤခရံာ်အိၣ်ဖျဲၣ်တနံၤနံၤအီၤ ဒ်လီၤလီၤ, ခရံာ်အိၣ်ဖျဲၣ်အပူၤဂ့ၤတနံၤနံၤအီၤ ဒ်လီၤလီၤ, မ့ၢ်လၢ အံၣ်မၤနူၤအ့လး ယွၤအိၣ်ဒီးတသ့ဘၣ်, အအိၣ်ဒီးယွၤတသ့ဘၣ်. အဃိန့ၣ်နံၤညါန့ၣ်န့ၣ် ပှၤလၢကထူၣ်ဖျဲးထီၣ်နီၢ်နီၢ်န့ၣ်န့ၣ် ခီပညီပှၤလၢယွၤအိၣ်ဒီးအီၤ, ဒီးပှၤလၢအအိၣ်ဒီးယွၤန့ၣ်လီၤ. ပတဲမၤကီခီဘျီလံ လံာ်စီဆှံလၢလံာ်ယိၤဟၣ်အဆၢဒိၣ် 15 န့ၣ် အိၣ်လၢယပူၤဒီးယကိးလၢသုပူၤ. အဃိန့ၣ် ပကိးလၢခရံာ်ပူၤဒီးခရံာ်ကိးလၢပပူၤ အန့ၣ်န့ၣ်ကထံၣ်ဘၣ်တၢ်မၤနၢၤ ဘျီန့ၣ် ပဘါထုကဖၣ်တၢ်ထီဘိလီၤ. ဘါထုကဖၣ်လၢဖိဂီၢ်လံၤဂီၢ် ဘါထုကဖၣ်လၢတၢ်မၤနၢၤအါမံၤအဖီခိၣ် ဘၣ်ဆၣ်ဒီး ကစၢ်ယွၤမ့ၢ်တအိၣ်ဒီးပှၤဘၣ်, ပမ့ၢ်တအိၣ်ဒီးကစၢ်ယွၤဘၣ်, တၢ်မၤနၢၤဝဲန့ၣ် မၤတန့ၢ်ဘၣ်. ဘၣ်ဆၣ်တဂီၤညါန့ၣ် ပမ့ၢ်အိၣ်လၢယွၤအစိကမီၤ, ပမ့ၢ်အိၣ်လၢကစၢ်ယွၤအတၢ်ပၢတၢ်ဆှၢအပူၤန့ၣ် နကထံၣ်န့ၢ်ဘၣ်တၢ်မၤနၢၤ. ဟါလ့လူယၤ, တၢ်မၤနၢၤ. အဃိန့ၣ် ယွၤကအိၣ်ဒီးပှၤ, ပှၤလၢယွၤအိၣ်ဒီးန့ၣ် မၤတၢ်စ့ၢ်ကီးမံၤဒဲးလီၤ. ပှၤလၢယွၤအိၣ်ဒီးန့ၣ် လဲၤစ့ၢ်ကီးမံၤဒဲးလီၤ. လံာ်စီဆှံလၢဝံယၡါယၤ အဆၢဒိၣ် 40, 41, 43, ကစၢ်ယွၤကလုၢ်ကထါတဲ ယကအိၣ်ဒီးနၤ, ယကအိၣ်ဒီးနၤ, တၢ်ကတိၤအါဘျီလၢယအိၣ်ဒီးနၤ, ပျံၤတၢ်တဂ့ၤ ယအိၣ်ဒီးနၤ, ပျံၤတဂ့ၤ ယအိၣ်ဒီးနၤ. အဃိန့ၣ် တၢ်တနံၤညါန့ၣ် ပျံၤတၢ်တဂ့ၤ အံၣ်မၤနူၤအ့လး พระเจ้าทรงอยู่กับเรา အၤမ့ၣ်. အဃိန့ၣ်တဂီၤညါန့ၣ်န့ၣ် ပှၤလၢ ကစၢ်ယွၤအိၣ်ဒီး အတၢ်အိၣ်မူန့ၣ် ကန့ၢ်ဘၣ်တၢ်မၤနၢၤ, မၤနၢၤဘၣ်ဃးဒီး ဒုၣ်ဒါ လၢအမ့ၢ်တၢ်ဆီၣ်သနံးလၢဟီၣ်ခိၣ်, ကမၤနၢၤလီၤကစၢ်သးဒၣ်ဝဲ ခီဖျိလၢတၢ်အါမံၤအဖီခိၣ်, ဒီးကမၤနၢၤစ့ၢ်ကီး တၢ်ကိၢ်တၢ်ဂီၤ, တၢ်နးတၢ်ဖှီၣ်လၢဘၣ်ကွၢ်ဆၢၣ်မဲာ်သ့ၣ်တဖၣ် ခီဖျိလၢ ကစၢ်ယ့ၣ်ၡူးခရံာ်အတၢ်အိၣ်ဒီးဒီးကပၢအသူၣ်အသး, ဒီးကန့ၢ်ဘၣ်တၢ်သးမံလၢကစၢ်ယွၤအပူၤ. အအံၤန့ၣ်မ့ၢ်တၢ်တခါလၢ အံၣ်မၤနူၤအ့လး ယွၤအိၣ်ဒီးပှၤ ဒီးတၢ်လွံၢ်မံၤတမံၤန့ၣ် အံၣ်မၤနူၤအ့လး ကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်မ့ၢ်ဒ်သိးဒီး ပကိးဒီးတၢ်ရ့လိာ်မုာ်လိာ်, တၢ်ရ့လိာ်မုာ်လိာ်လၢပှၤဒီးကစၢ်ယွၤ, လၢညါန့ၣ် ပှၤကညီဒီးကစၢ်ယွၤန့ၣ်ကၠီစုကံ ကၢ်ထီၣ်ဖဲလၢမိၢ်ဒိၣ်ပၢ်ဒိၣ်န့ၣ် အုၣ်ကၠီၣ်ဒၣ်လီၤကမၣ်ဝံၤလီၢ်ခံန့ၣ် ဖျါလၢကစၢ်ယွၤဒီးပှၤကညီန့ၣ်အိၣ်လီၤဖး လၢတၢ်ဒဲးဘးအပူၤ. ဘၣ်ဆၣ်မုၢ်တနံၤဖဲလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ် အံၣ်မၤနူၤအ့လး ယွၤဟဲအိၣ်ဒီးပှၤန့ၣ် ကစၢ်ယ့ၣ်ၡူးခရံာ်ဒုးကဲထီၣ်က့ၤတၢ်ရ့လိာ်မုာ်လိာ်အကျဲ လၢပှၤဒီးကစၢ်ယွၤ เป็นสัมพันธ์เชื่อมต่อระหว่างเรากับพระเจ้า. ကစၢ်ယ့ၣ်ၡူးခရံာ်ဟဲလီၤမၤဟးဂီၤကွံာ်တၢ်ဆၢ กำแพง ဟဲလီၤမၤလီၤပှီၢ်က့ၤ တၢ်ဒုၣ်တၢ်ဆၢခဲလၢာ် ဒီးပတၢ်အိၣ်မူပူၤ ပန့ၢ်ဘၣ်က့ၤတၢ်သဘျ့ ဒီးပလဲၤတုၤက့ၤလၢကစၢ်ယွၤအအိၣ် เป็นการส่วนตัว လၢကစၢ်ယွၤဒၣ်ဝဲစ့ၢ်. အၤမ့ၣ်. ကိးမုၢ်နံၤဒဲးန့ၣ် ပတၢ်အိၣ်မူပူၤဒၣ်ဝဲ ပကဲပှၤလၢ ပရ့လိာ်မုာ်လိာ် ပมีชีวิตส่วนตัวกับพระเจ้าได้ พระเจ้า မ့မ့ၢ်လၢပျၢၤန့ၣ် ကဘၣ်ခီဖျိပှၤလုၢ်တၢ်ဒိၣ်, ကဘၣ်လဲၤခီဖျိ တၢ်ဂ့ၢ်တၢ်ဂ့ၢ်အါမံၤ, ဘၣ်ဆၣ်တနံၤတုၤမ့ၢ်ကစၢ်ယ့ၣ်ၡူးခရံာ် အံၣ်မၤနူၤအ့လး ဟဲအိၣ်ဒီးပှၤဝံၤလီၢ်ခံန့ၣ် က ပှၤဒီကစၢ်ယွၤန့ၣ် ဘူးဘူးတံၢ်တံၢ်လီၤ. နၤတဂၤတဂၤန့ၣ် နစးမးလၢ สัมผัสพระเจ้าได้ ယွၤအိၣ်ဒီးနၤကိးဂၤဒဲးလၢတနံၤအံၤ ဒ်သိးပတၢ်အိၣ်မူတဂီၤညါ ယွၤအိၣ်ဒီးပှၤ, အၤမ့ၣ်. အဃိန့ၣ် ပှၤလၢကစၢ်ယွၤအိၣ်ဒီး ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ် ပှၤလၢ သ့ၣ်ညါယွၤ အတၢ်အိၣ်မူပူၤန့ၣ် ဖျါဝဲလၢ တၢ်အိၣ်မူန့ၣ် ရ့လိာ်သးဒီးကစၢ်ယွၤ ဘူးဘူးတံၢ်တံၢ်, တၢ်ရ့လိာ်မုာ်လိာ်သးဒီးကစၢ်ယွၤ, ဒ်ယိၤဘးအဆၢဒိၣ် 22 ဆၢဖိ 21 ရ့လိာ်နသးဒီးယွၤတက့ၢ်, နကိးမုၢ်လီၤ. အန့ၣ်စ့ၢ်တၢ်ဒီး တၢ်ဂ့ၤကဘၣ်နၤလီၤ. တၢ်ရ့လိာ်မုာ်လိာ် တနံၤအံၤ နကန့ၢ်ဘၣ်တၢ်သူၣ်ခုသးခု, နကန့ၢ်ဘၣ်တၢ်သူၣ်မံသးမုာ်, ပျဲယွၤအိၣ်ဒီးပှၤ အံၣ်မၤနူၤအ့လး, လၢနတၢ်အိၣ်မူပူၤ နကထံၣ်ဘၣ်တၢ်ရ့လိာ်မုာ်လိာ်လၢအမုာ်ကတၢၢ်လၢ ပတၢ်အိၣ်မူဒီးကစၢ်ယွၤန့ၣ်လီၤ. အန့ၣ်မ့ၢ်တၢ်အံၣ်မၤနူၤအ့လး, အဃိန့ၣ် တၢ်ဂ့ၢ်ဖးဒိၣ်ခံမံၤတမံၤ မုၢ်ခီပတဲဘၣ်ဃးဒီး တၢ်လၢ အံၣ်မၤနူၤအ့လး ယွၤအိၣ်ဒီးပှၤန့ၣ် ဘၣ်မတၤလၢယွၤဟဲအိၣ်ဒီးပှၤလဲၣ် မုၢ်ခီတဲတခါ, အံၤခံခါတခါ ပကတဲဘၣ်ဃးဒီး ယွၤမ့ၢ်အိၣ်ဒီးပှၤန့ၣ် တၢ်ကမၤသးဒ်လဲၣ်. ယွၤမ့ၢ်အိၣ်ဒီးပှၤန့ၣ် ကမၤသးဒ်လဲၣ်. ယွၤမ့ၢ်အိၣ်ဒီးပှၤန့ၣ် လံာ်စီဆှံအါထီၣ်တဲဒၣ်လၢ ပျံၤတၢ်လီၤတအိၣ်ဘၣ်. ကစၢ်ယွၤမ့ၢ်အိၣ်ဒီးပှၤန့ၣ် ပျံၤတၢ်လီၤတအိၣ်ဘၣ်. အၤမ့ၣ်. အံၣ်မၤနူၤအ့လး เราไม่ต้องกลัวอะไร เพราะว่าพระเจ้าอยู่กับเรา တနံၤအံၤန့ၣ် ယွၤမ့ၢ်အိၣ်ဒီးပှၤန့ၣ် ပျံၤတၢ်လီၤတအိၣ်ဘၣ်. ကစၢ်ကလုၢ်ကထါလံာ်စီဆှံအါတီၤ ကတိၤတၢ်ဒီးပှၤ, ကတိၤတၢ်ဒီးစီၤမိၤၡ့, ကတိၤတၢ်ဒီးစီၤယိၤၡူ, ကတိၤတၢ်ဒီးစီၤကံဒိၣ်, ကတိၤတၢ်ဒီးပှၤအါဒံအါဂၤ, ကတိၤတၢ်ဒီးနီၢ်မၤရံ စီၤယိၤသးလၢ ပျံၤတၢ်တဂ့ၤ, ပျံၤတၢ်တဂ့ၤ. အဃိတခီညါ ကစၢ်ယွၤမ့ၢ်အိၣ်ဒီးပှၤ အံၣ်မၤနူၤအ့လး ไม่ต้องกลัวอะไรเลย ဟၤလ့လူယၤ, ဘၣ်ပျံၤတၢ်နီတမံၤဘၣ်. မးသဲအဆၢဒိၣ် 6 အဆၢဖိ 24, 25 တုၤလၢ 34 န့ၣ် ကစၢ်ယ့ၣ်ၡူးခရံာ်တဲဝဲဘၣ်ဃးဒီး ဘၣ်ယိၣ်တၢ်နီတမံၤတဂ့ၤ, ကစၢ်ယွၤအိၣ်ဒီးနၤ, ကစၢ်ယွၤကကွၢ်ထွဲနခံကၢ်ထီၣ်လၢတၢ်အီၣ်တၢ်အီ တုၤလၢနကူနသီ, တုၤလၢနတၢ်အိၣ်မူတနံၤဂီၤတနံၤဂီၤ, တုၤဒၣ်လဲာ်လၢဂီၤတနံၤန့ၣ် တဘၣ်သးအုးဘၣ်ဃိၣ်နီတမံၤတဂ့ၤ. พระเจ้าจัดเตรียมเรียบร้อย ယွၤမ့ၢ်အိၣ်ဒီးနၤ, ဟၤလ့လူယၤ. အဃိန့ၣ် ယွၤမ့ၢ်အိၣ်ဒီးပှၤန့ၣ် ပျံၤတၢ်လီၤတအိၣ်နီတမံၤဘၣ်. လၢတၢ်အိၣ်မူပူၤ နသးပျံၤတၢ်ဂ့ၤ နမၤတသ့နီတမံၤဘၣ်. နပျံၤမူခိၣ်စူၤ နမၤယီၤထီၣ်တသ့, နပျံၤတၢ်ကွီၢ် နမၤစူၤမူခိၣ်တသ့, နပျံၤကလံၤမုၢ် နမၤအိၣ်ကတီၢ်တသ့, နမၤသ့နီတခါဘၣ်. ဘၣ်ဆၣ်တနံၤ ယွၤမ့ၢ်အိၣ်ဒီးနၤ ကလံၤမုၢ်အိၣ်ကတီၢ်သ့, ယွၤမ့ၢ်အိၣ်ဒီးနၤ မူခိၣ်စူၤသ့, ယွၤမ့ၢ်အိၣ်ဒီးနၤ မူခိၣ်ယီၤထီၣ်သ့. ဟၤလ့လူယၤ. အန့ၣ်မ့ၢ်တၢ်တခါလၢ တနံၤအံၤ ပှၤလၢကစၢ်ယွၤအိၣ်ဒီးန့ၣ် ပျံၤတၢ်လီၤတအိၣ်ဘၣ်. တနံၤအံၤန့ၣ် ပျံၤတၢ်ဒ်အဒိဝဲ, နမ့ၢ်ပျံၤတၢ်ခီပညီ နတၢ်အိၣ်မူပူၤန့ၣ် နတသးမံလၢယွၤအိၣ်ဒီးနၤမ့ၢ်, နမ့ၢ်သးမံလၢယွၤအိၣ်ဒီးနၤန့ၣ် တၢ်ပျံၤတၢ်ဖုးတအိၣ်လၢၤဘၣ်. မ့ၢ်လၢယွၤတဂၤလၢအလၢပှဲၤန့ၣ်အိၣ်ဒီးပှၤ, ဒီး တၢ်ဘၣ်ယိၣ်ဘၣ်ဘီအါလီၤတအိၣ်က့ၤက့ၤ, ပျံၤတၢ်လီၤတအိၣ်, တၢ်ဘၣ်ယိၣ်ဘၣ်ဘီလီၤတအိၣ်ဘၣ်. နတၢ်အိၣ်မူန့ၣ်ယွၤအတၢ်လီၤ. နကအိၣ်မူပှဲၤနံၤပှဲၤလါတသ့ၣ်ညါဘၣ်. ယဆိကမိၣ်ဃါဃ့က့ၤ ဘၣ်ဃးတၢ်အိၣ်မူဂ့ၤ, ပှၤဘၣ်ဂၤန့ၣ် ဒ်ရိမူနီၤလီၤ. မၤမူနီၤ, ဟးလဲၤတၢ်ဆါဟံၣ်လၢပှ့ၤဒိၣ်, အီၣ်ကသံၣ်လၢပှ့ၤဒိၣ်, ပှ့ၤဒိၣ်ကီခးဖး, ဘၣ်ဆၣ် สุดท้าย တုၤန့ၣ် ပှၤဘၣ်ဂၤတလဲၤတၢ်ဆါဟံၣ်နီတဘျီဘၣ် တုၤန့ၣ်, တုၤဖဲတၢ်ဆၢကတီၢ်န့ၣ်, တဘျီလၢယကွၢ်က့ၤတၢ်အိၣ်မူလၢဟီၣ်ခိၣ်ချၢဒ်ဘ့ၣ်ညါန့ၣ် အတထးမၤဒၣ်နီတစဲး, ပှၤဘၣ်ဂၤန့ၣ် ဂဲၤပျုၢ်မူနီၢ်ချါ, မၤမူမၤနီၢ် ဘၣ်ဆၣ်ကတၢၢ်တုၤန့ၣ်, အဃိတဂီၤညါဒီပုၢ်ဝဲၢ်, ကစၢ်ယွၤမ့ၢ်အိၣ်ဒီးပှၤန့ၣ် တၢ်ဘၣ်ယိၣ်အလီၤတအိၣ်နီတမံၤဘၣ်. ပှၤဟီၣ်ခိၣ်ဖိန့ၣ် တၢ်ဘၣ်ယိၣ်ဘၣ်ဘီရၤမူဃဲ, လံာ်စီဆှံအါတီၤတဲဝဲန့ၣ် ဘၣ်ယိၣ်တၢ်တဂ့ၤ ဘၣ်ယိၣ်တၢ်တဂ့ၤ, တဘျီပဘၣ်ယိၣ်ဘၣ်ဘီတၢ်တုၤဒၣ်လဲာ်လၢကဲထီၣ်က့ၤတၢ်ဆူးတၢ်ဆါ, ကဲထီၣ်က့ၤတၢ်လီၤဘှံးလီၤတီၤ, တဘျီပဘၣ်ယိၣ်တၢ်တုၤဒၣ်လဲာ်လၢ သးဝံၣ်တၢ်သးဝံၣ်ကရိဖျဲၣ်တထီၣ်လၢၤဘၣ်န့ၣ်, သးခုစ့ၢ်ကီးန့ၣ် သးဝံၣ်ဒ်န့ၣ် မဲာ်တလံနီတစဲးဘၣ်န့ၣ်, လီၤဂာ်သူၣ်ပူၤသးပူၤန့ၣ် တဟူထီၣ်နီတစဲးဘၣ်. အန့ၣ်ကဲတၢ်တခါလၢ တနံၤအံၤ အံၣ်မၤနူၤအ့လး, ကစၢ်ယွၤမ့ၢ်အိၣ်ဒီးပှၤန့ၣ် ဘၣ်ယိၣ်တၢ်လီၤတအိၣ်ဘၣ်. အၤမ့ၣ်. တၢ်ဘၣ်ယိၣ်ဘၣ်ဘီလီၤတအိၣ်ဘၣ်. ကစၢ်ယွၤ အတၢ်ကထဲကသီ ယွၤအဘျုးအဖှိၣ်န့ၣ် ဘၣ်တ့ၢ်ပှၤကိးမးနံၤဒဲးလီၤ. အဃိန့ၣ် မ့ၢ်တၢ်တခါလၢ ပဘၣ်ဖးဆူၣ်ဖးဆါလၢယွၤအပူၤ ခီဖျိလၢယွၤတၢ်အိၣ်ဒီးပှၤ, ဒီးယွၤမ့ၢ်အိၣ်ဒီးပှၤန့ၣ် တၢ်ခဲလၢာ်န့ၣ် ကမၤဃုာ်စးလၢတၢ်ဂ့ၤလီၤ. အၤမ့ၣ်. လံာ်စီဆှံလၢလံာ်ရိမ့ၤအဆၢဒိၣ် 20 အဆၢဒိၣ် 8 အဆၢဖိ 28, တဲဒၣ်ပှၤလၢကစၢ်ယွၤအိၣ်ဒီးအီၤ ပှၤလၢအအိၣ်ဒီးကစၢ်ယွၤသ့ၣ်တဖၣ်န့ၣ် တၢ်ခဲလၢာ်န့ၣ် ကမၤဃုာ်စ့ၢ်လၢတၢ်ဂ့ၤလီၤ. အဃိန့ၣ် ပမ့ၢ်ကွၢ်လံာ်စီဆှံလၢလံာ်ထါစံးထီၣ်ပတြၢၤအဆၢဒိၣ် 1 အဆၢဖိ 1, 2 ဆၢ တဲဝဲဒၣ်လၢ ကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်လီၤ. ပှၤလၢကစၢ်ယွၤအိၣ်ဒီးန့ၣ် မၤတၢ်ကဲထီၣ်ကိးမံၤဒဲးလီၤ. အၤမ့ၣ်, အံၣ်မၤနူၤအ့လး. ပှၤလၢကစၢ်ယွၤအိၣ်ဒီးန့ၣ် မၤတၢ်ကဲထီၣ်လိၣ်ထီၣ်. တၢ်ဖံးတၢ်မၤကိးမံၤဒဲး ကးထီၣ်လၢ ယွၤကိးထီၣ်ပှၤတဂၤဒီးတဂၤ, ယွၤကိးထီၣ်ကၠီနိအၤ, ယွၤအိၣ်ဒီးအီၤ, ဒီးတၢ်ဖံးတၢ်မၤန့ၣ်ကဲထီၣ်. ကၠီအၤဘြၤဟၣ်အတၢ်အိၣ်မူကဲထီၣ်ခီဖျိလၢယွၤအတၢ်အိၣ်ဒီး, ကၠီမိၤၡ့အတၢ်အိၣ်မူ, ကၠီတဂၤဒီးတဂၤန့ၣ် အတၢ်အိၣ်မူကဲထီၣ်ခီဖျိလၢယွၤအိၣ်ဒီးခဲလၢာ်လီၤပှၤကျါ. တနံၤညါပတၢ်အိၣ်မူဒ်န့ၣ်က့ၤ နတၢ်ကဲထီၣ်လိၣ်ထီၣ် တမ့ၢ်လၢနကစၢ်ဂ့ၤဘၣ်, တမ့ၢ်လၢနကစၢ်တၢ်ကူၣ်ဘၣ်ကူၣ်သ့ဘၣ်, ဘၣ်ဆၣ်ကစၢ်ယွၤတၢ်ဟး ที่ทำให้ชีวิตของเราประสบความสำเร็จได้. အၤမ့ၣ်. တုၤဒၣ်လဲာ်လၢမုၢ်နံၤခံကတၢၢ်န့ၣ် နတၢ်အိၣ်မူကကဲထီၣ်လိၣ်ထီၣ်န့ၣ် တမ့ၢ်လၢနကစၢ်အဂ့ၤဘၣ်ဘၣ်, ယွၤအိၣ်ဒီးပှၤ, နကထံၣ်ဘၣ်တၢ်ကဲထီၣ်လိၣ်ထီၣ်. အန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလၢတဂီၤညါလၢပှၤဒီးနၤပတၢ်အိၣ်မူပူၤ, အံၣ်မၤနူၤအ့လး พระเจ้าอยู่กับเรา. တနံၤအံၤပှၤလၢ ကစၢ်ယ့ၣ်ၡူးခရံာ်အိၣ်ဒီးအီၤ, ပှၤလၢယွၤအိၣ်ဒီးအီၤတဖၣ်န့ၣ် တၢ်ခဲလၢာ်န့ၣ် ကမၤဃုာ်စ့ၢ်လၢတၢ်ဂ့ၤ, ชีวิตเขาจะเกิดผล, ကအိၣ်ဒီးဆူၣ်ထီၣ်စးထီၣ်, ကအိၣ်ဒီးတၢ်သူၣ်ခုသးခုလၢတၢ်အိၣ်မူပူၤ အါအါဂီၢ်ဂီၢ်န့ၣ်လီၤ. အန့ၣ်မ့ၢ်ဒၣ်တၢ်ကဲထီၣ်လိၣ်ထီၣ်. ဒီးတၢ်ဂ့ၢ်ဖးဒိၣ်စဲမ့ၢ်တမံၤန့ၣ်န့ၣ် တဂီၤညါ ပှၤဖဲလဲၣ်တဂၤလဲၣ်လၢယွၤအိၣ်ဒီးကစၢ်, အလိၣ်ဒိၣ်လံခါ, ပှၤဖဲလဲၣ်တဂၤလဲၣ် အံၣ်မၤနူၤအ့လးဒၣ်, ပှၤဖဲလဲၣ်တဂၤလဲၣ်လၢယွၤအိၣ်ဒီးစ့ၢ်, တၢတဂၤန့ၣ်န့ၣ် ပှၤလၢတူၢ်လိာ်ကစၢ်ယ့ၣ်ၡူးခရံာ် လၢဟဲအိၣ်ဖျဲၣ်ထီၣ်တဂၤအံၤ, လၢမ့ၢ်အံၣ်မၤနူၤအ့လးခဲအံၤ, ပှၤတဂၤန့ၣ် ယွၤကအိၣ်ဒီးစ့ၢ်. အၤမ့ၣ်. ပတဲကီမၤဂီၤလီၤတၢ်ဂ့ၢ်န့ၣ် ကလၢခရံာ်အိၣ်ဖျဲၣ်လၢပတဲတၢ်ခဲလီၤ, တူၢ်လိာ်ကစၢ်ယ့ၣ်ၡူးခရံာ်, တူၢ်လိာ်ကစၢ်ယ့ၣ်ၡူးခရံာ်. စီၤယိၤဟၣ်ဟဲအုၣ်အသး ပီၢ်ယၢ်လီၤက့ၤဆူသး, ပှၤကဟဲလၢသး သးလီၢ်ခံတဂၤန့ၣ် ကဲတၢ်ကပီၤလီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 12 တဲဒၣ်, ပှၤလၢတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ကန့ၢ်ဘၣ်တၢ်စိတၢ်ကမီၤလၢအကဲထီၣ်ယွၤဖိ. အဃိန့ၣ် ပှၤလၢကစၢ်ယွၤကအိၣ်ဒီးစ့ၢ်န့ၣ် ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်လၢတၢ်အိၣ်မူပူၤ, ต้อนรับเข้ามาอยู่ในจิตใจ န့ၣ် ယွၤအိၣ်ဒီးစ့ၢ် ယွၤလိၣ်ဘၣ်အိၣ်ဒီးပှၤကိးဂၤဒဲး ဘၣ်ဆၣ်ဒီးပှၤတဘျုးဂၤညါ အိးထီၣ်ဆူသးလၢယွၤအဂီၢ်တစှၤ, တဲဒၣ် အပှၤဒၣ်ဝဲတတူၢ်လိာ်ဘၣ်. ကစၢ်ယွၤကလုၢ်ကထါတဲဒၣ်, နမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 1 ဆူမဲာ်ညါတဲဒၣ် ကစၢ်ယ့ၣ်ၡူးခရံာ်အပှၤဒၣ်ဝဲန့ၣ် တတူၢ်လိာ်ဘၣ်. အဃိတဂီၤညါန့ၣ် ပှၤတဘျုးဂၤညါလၢတူၢ်လိာ်ဝဲတသ့ဘၣ်. ပှၤဂီၢ်မုၢ်ဂီၢ်ပှၤလၢတူၢ်လိာ်ကစၢ်ယ့ၣ်ၡူးခရံာ်တသ့ဘၣ်. တုၤဒၣ်တဘျီလၢပှၤကိးလီၤသးလၢပှၤခရံာ်ဖိပှၤယွၤဖိန့ၣ် တူၢ်လိာ်တန့ၢ်ဘၣ်. အံၤန့ၣ် ယဂဲၤထၢၣ်ဘါယွၤလၢကခီ ယတဲဘျုးဘျီလီၤ. နကိးလီၤသးလၢပှၤခရံာ်ဖိ ပှၤခရံာ်ဖိန့ၣ် နတူၢ်လိာ်ကစၢ်ယ့ၣ်ၡူးခရံာ်နီၢ်ကီၢ်လဲၣ်ဧါ. မ့ၢ်ကစၢ်ယ့ၣ်ၡူးခရံာ်န့ၣ် ဟဲအိၣ်လၢနတၢ်အိၣ်မူပူၤလၢစီၤပီၡမူၤအ့လး, အဟဲအိၣ်ထံမုၢ်ဘှံးနံၤဧါ, အဟဲအိၣ်ထံခရံာ်အိၣ်ဖျဲၣ်အလါ, ဘၣ်ဒီးနံၤညါဟဲဘါယွၤနံၤထီၣ်စီတဘျီလီၤ. အန့ၣ်ပကိးလၢ ခရံာ်အိၣ်ဒီးကစၢ်ယွၤတဘျီဘျီလၢ နံၤထီၣ်စီ, ဘၣ်ကီဖဲခရံာ်အိၣ်ဖျဲၣ်အလါ, ဘၣ်ထဲမုၢ်ဘှံးနံၤတဘျီတဘျီ, ဟဲကၠိဘါယွၤအပူၤ, ဘၣ်ဆၣ်တၢ်ချၢဃံန့ၣ် ကစၢ်ယ့ၣ်ၡူးခရံာ်အိၣ်တသ့ဘၣ်. အန့ၣ်တပ့ၢ်ဘၣ်န့ၣ်, အဃိလၢတၢ်အိၣ်မူပူၤန့ၣ် ကဘၣ်ကဲထီၣ်ပှၤလၢ တူၢ်လိာ်ကစၢ်ယ့ၣ်ၡူးခရံာ်, ယွၤကအိၣ်ဒီးပှၤကိးမုၢ်နံၤမုၢ်နၤဒဲးလီၤ, လၢမုၢ်နၤဒီးမုၢ်ဆါ. နတၢ်အိၣ်မူဒၣ်ဝဲ တၢ်လၢနကမၤတဖၣ်န့ၣ် တၢ်ဆၢကတီၢ်လၢနကမၤ နဘၣ်စံၣ်ညီၣ်လၢကစၢ်သးတနံၤက့ၤ, ဆၢကတီၢ်ခဲအံၤန့ၣ် ယအိၣ်ဒီးကစၢ်ယွၤ, ယွၤအိၣ်ဒီးယၤ. ကဃီဒီးဖါတံၢ်န့ၣ်တဲတလဲၤ ဒီးဖိခွါလၢ ပှၤဃုတလီၢ် ဒ်စးလဲၤဘီ တဲဒၣ် ခဲဂၤတၢ်ကစၢ်အိၣ်တအိၣ်လဲၣ်. အဖိခွါတဲဒၣ် မ့ၢ်အိၣ်ဒီး လဲၤကၢ်လဲၣ် လဲၤကၢ်တဘူၣ်န့ၣ် တဲဒၣ်, တဲဒၣ်ကွၢ်ဂုာ်ယၤတထံၣ် ယကလဲၤအီၣ်ဂုာ်တဲဒၣ်. အတၢ်ကစၢ်မ့ၢ်ဟဲလီၤ တဲကၠိစါတဲဝဲဒၣ်န့ၣ်, အပၢ်လဲၤလီၤမီၢ်လၢ ဃုကျးဝဲန့ၣ် မ်ဖံအစုကပံာ်ဒီးဒ်ဒီး အဖိခွါတဲ အဲ ဟဲလီၤလံ, က့ၤစံၣ်ချ့ကျါ, တဲအဟဲလီၤပှၤတုၤ, အတဟဲလီၤတဲဒၣ် တမ့ၢ်ကမ့ၢ် ဖံနစးကပံာ်ဒီးဒ်န့ၣ် ကစၢ်ယွၤထံၣ်ဝဲတဲဒၣ် ပၢ်တဲအၢဒီး အဃိန့ၣ်ပတၢ်အိၣ်မူအါစုအဘျီ မ်ယွၤအိၣ်ဒီးပှၤကိးမုၢ်နံၤဒဲး, ဒီးနတၢ်အိၣ်မူဒၣ်ဖဲန့ၣ်အိၣ်ဒီးယွၤကိးမုၢ်နံၤဒဲး, အအံၤန့ၣ် အံၣ်မၤနူၤအ့လး. ဒီးပှၤဖဲလဲၣ်တဂၤလဲၣ်လၢကစၢ်ယွၤအိၣ်ဒီးစ့ၢ်, ပှၤလၢအစူၢ်က့ၤနာ်က့ၤကစၢ်ယွၤနီၢ်နီၢ်, နာ်ယွၤနီၢ်နီၢ်, ယွၤအိၣ်ဒီးစ့ၢ်. နမ့ၢ်နာ်န့ၢ်ယွၤ ယွၤဒုးနၤစ့ၢ်ဒီး, နမ့ၢ်တနာ်န့ၢ်အီၤဃးဒီးပှၤဝဲတမုာ်ယံၤဒီး မ့ၢ်ဧါ. ယဃီနအိၣ်တနံၤတနံၤ, နဂိၢ်မီၤနစ့ၢ်ကီးဂ့ၤ, နပုၢ်နဝဲၢ်မ့ၢ်ဂ့ၤ, နနာ်နၤမ့ၢ်တစ့ၢ်ခါဘၣ်, နစးမၤယၤလီၤ. ပှၤမၤတနာ်တမုာ်ယံၤဒီး နတနာ်န့ၢ်အီၤဒီး တမ့ၢ်တနာ်ဘၣ်အီၤ တမ့ၢ်နာ်ဘၣ်အီၤ, မၤတၢ်ဂ့ၤ နတထံၣ်တၢ်ဂ့ၤ, မၤဘျုးမၤဖှိၣ်နၤ နအီၣ်ဘျုးကီၢ်မၤနံၤ နတသ့ၣ်ညါ, နဆိကမိၣ်မၤဒ်န့ၣ်န့ၣ် ပှၤကညီနာ်က့ ပှၤတၢ်တမုာ်ယံၤမ့ၢ်, နဒိးမ့ၢ်ကစၢ်ယွၤ, ယွၤလၢအလၢပှဲၤဒီးတၢ်အဲၣ်တၢ်ကွံဂၤန့ၣ် အတဆိကမိၣ် ပှၤကဆိကမိၣ်ဖိဒီး လံာ်စီဆှံပှၤဟီၣ်ခိၣ်ဖိန့ၣ်, အဃိန့ၣ် အိၣ်ဒ်နဆူကျါဒံး အဃိန့ၣ် ပှၤလၢကယွၤအိၣ်ဒီးကိးမုၢ်နံၤဒဲးန့ၣ် ပှၤလၢအတၢ်အိၣ်မူလၢ စူၢ်နာ်ကစၢ်ယွၤ, ဒီးဖးဆူၣ်ဖးဆါဒီးစၢၤနံၤစၢ်လၢယွၤမူနံၤမူနီၢ်ကျါယွၤ, ပှၤကျါန့ၣ်ယွၤအိၣ်ဒီး, အၤမ့ၣ်. ဒီးတၢ်ဆၢမံၤတမံၤန့ၣ် ပှၤဖဲလဲၣ်တဂၤလဲၣ်လၢယွၤအိၣ်ဒီးစ့ၢ်, ပှၤလၢအဖီခရံာ်ခံတုၤလီၤထီၣ်ဘး, ဖီခရံာ်ခံကိးမုၢ်နံၤဒဲး, ဖီခရံာ်ခံတတြၢၤကစၢ်ယ့ၣ်ၡူးခရံာ်ဘၣ်, တဆါဟးဂီၤလၢခရံာ်ပူၤဘၣ်, တဟးဆှၢဒၣ်ကွံာ်ကစၢ်ယ့ၣ်ၡူးခရံာ်ဘၣ်. ပစီၤပ့းတရူးဟဲက့ၤတဲ, သရၣ်ဧၢ, အံၤန့ၣ် ပှၤကျါန့ၣ် တဖီနခံလၢဘျုးဂၤဒီးလံအီၤ. ယ့ၣ်ၡူးခရံာ်ကွၢ်ဒီးမ့ၢ်တဲနၤမး, နစးလဲၤယၤ, အါ တလဲၤဘၣ်ကါတဲဒၣ်နီၤ, လဲၤဒီးဖျီတလီၤ, တၢ်မူထူယိာ်လၢနၤန့ၣ်ဒီး, အဃိတနံၤအံၤန့ၣ် ပကိးလီၤဆီတဖၣ်ခရံာ်ဖိ, ပဖီခရံာ်ခံ, တမ့ၢ်ဖီခရံာ်ခံထဲဆိဘၣ်ယွၤဘၣ်, ပှၤလီၤ ဖီခရံာ်ခံထဲဆိဘၣ်ယွၤအပူၤ, ဖီခရံာ်ခံထဲလၢ ခရံာ်အိၣ်ဖျဲၣ်အလါတဘျီဘျီ လံာ်ထီၣ်ဆီဘျီဘျီ, ဘၣ်ဆၣ်ဒ်တၢ်ဖီခရံာ်ခံန့ၣ်, ဖီခရံာ်ခံကိးမုၢ်နံၤဒဲးတုၤလီၤတီၤလီၤ, နကထံၣ်ဘၣ်ယွၤတၢ်အိၣ်ဒီးနၤ, အၤမ့ၣ်, နကထံၣ်ဘၣ်အံၣ်မၤနူၤအ့လး လၢထီၣ်ပှဲၤထီၣ်လၢပတၢ်အိၣ်မူပူၤ, အန့ၣ်ကဲတၢ်လၢအကါဒိၣ် ဒီးတၢ်ဂၤတမံၤန့ၣ် ပှၤလၢကယွၤအိၣ်ဒီးန့ၣ်, ပှၤလၢအအိၣ်ဒီးယွၤကိးမုၢ်နံၤဒဲးလီၤ. คนที่อยู่กับพระเจ้าทุกวัน ပှၤဖဲလဲၣ်တဂၤဒီးအိၣ်ဒီးယွၤကိးမုၢ်နံၤဒဲး, ပှၤဒီးနၤအံၤလီၤ, အၤမ့ၣ်, အိၣ်ဒီးယွၤကိးမုၢ်နံၤဒဲး, ဂီၤခီဘါတၢ်မုၢ်ဟါလီၤဘါတၢ်မုၢ်ဆါခီ, နီၢ်ဘၣ်ယွၤအဘျုးဖှိၣ်န့ၣ် တၢ်အိၣ်မူကိးမုၢ်နံၤဒဲးန့ၣ် အိၣ်ဒီးကစၢ်ယွၤကိးမုၢ်နံၤဒဲး. စီၤဒၤဝံးတဲဒၣ် ယကဖးလီၤယွၤလၢယမဲာ်ညါတထံၣ်ဃီဒီး, မ့ၢ်အိၣ်လၢယစုထွဲတခီဒီး ယတဟူးတဝးဘၣ်. ဖးလီၤယွၤလၢယမဲာ်ညါ, ယကစံးထီၣ်ပတြၢၤယွၤဒ်အဒ်ယံာ်ထီၣ်စီစီတနံၤ, စီၤဒၤဝံးန့ၣ် ဘီဒီနံၤဝဲလီၤ. အဃိတနံၤအံၤပတၢ်အိၣ်မူပူၤန့ၣ် အိၣ်ဒီးယွၤကိးမုၢ်နံၤဒဲး, ဒီးယွၤကအိၣ်ဒီးနၤ အံၣ်မၤနူၤအ့လး, ဒီးဝဲတနံၤအံၤ ကစၢ်ယ့ၣ်ၡူးခရံာ်ဟဲလီၤဒ်သိးဒီး တၢ်ခဲလၢာ်ခဲဆ့န့ၣ်ကလၢထီၣ်ပှဲၤထီၣ်. လံာ်ယိၤဟၣ်အဆၢဒိၣ် 10 အဆၢဖိ 10 တဲဒၣ်, မ့မ့ၢ်တၢ်ဂုၤတၢ်ဘျၣ်န့ၣ် ဟဲဒ်သိးကမၤဟးဂီၤတၢ်လီၤ. မ့ၢ်စးဝဲန့ၣ်, စးဝဲန့ၣ်မ့ၢ်တုၤကစၢ်ယ့ၣ်ၡူးခရံာ်, မ့ၢ်ကစၢ်ယ့ၣ်ၡူးခရံာ်န့ၣ် စးဟဲလီၤ, ဒ်သိးပှၤကန့ၢ်ဘၣ်တၢ်မူန့ၢ်ဘၣ်အါအါကလဲာ်ဒီး ယဟဲလီၤ ได้ชีวิตอย่างครบบริบูรณ์ တၢ်အိၣ်မူအလၢပှဲၤ အံၣ်မၤနူၤအ့လး ဒီပုၢ်ဝဲၢ်တဂီၢ်ညါ, ကစၢ်ယ့ၣ်ၡူးခရံာ်ဟဲလီၤ အိၣ်ဒီးပှၤ ဒ်သိးဒီး ကမၤလၢထီၣ်ပှဲၤထီၣ်, ကမၤဘၣ်လီၢ်ဘၣ်ကျဲတၢ်ခဲလၢာ်ခဲဆ့လၢပှၤဒီးနၤပတၢ်အိၣ်မူပူၤန့ၣ်လီၤ. တဂီၢ်ညါထဲတမံၤလၢ ပှၤဒီးနၤန့ၣ် ပကဖးဆူၣ်ဖးဆါဒီး ကစၢ်ယ့ၣ်ၡူးခရံာ်ဂၤဒ်လဲၣ်, ပကမၤမူမၤနီၢ်ဒီးကစၢ်ယ့ၣ်ၡူးခရံာ်ဂၤဒ်လဲၣ်န့ၣ် မ့ၢ်တၢ်တခါလၢအရ့ဒိၣ်လၢတနံၤညါ လၢပတၢ်အိၣ်မူပူၤဒိၣ်မး. ဘၣ်ဘျီန့ၣ် ပတဲလၢခရံာ်အိၣ်ဖျဲၣ်အလါ အကဲ เทศกาลแห่งการให้ ယွၤဟ့ၣ်လီၤပှၤ ဘၣ်ဘျီန့ၣ် ကဲဒီးလၢ ပမၤခရံာ်အိၣ်ဖျဲၣ်တဘျီတဘျီ တၢ်ဘှံးပဆါလၢဃုကျိၣ်ဃုစ့, ကလဲၤမဟါ ကလဲၤအိၣ်ဖှိၣ်တတီၤ, တဲဝဲဒၣ်မၤခရံာ်အိၣ်ဖျဲၣ်, တဲမၤခရံာ်အိၣ်ဖျဲၣ်စ့ဝဲ တဲဒၣ်မၤခိးကၤ တဲလဲၤဃ့လၢ เทศบาล လဲၤဃ့လၢစီၤကၠီ, လဲၤဃ့လၢ ร้านค้า နီၤ လၢယၤန့ၣ် ယတပီထံၣ်ဃုန့ၣ်, ယမ့ၢ်မၤတၢ်မ့မ့ၢ် ယတမၤဒ်န့ၣ် ယတဃါဃ့နါစိၤ ပာ်တၢ်ဒ်န့ၣ်ဘၣ်, မ့ၢ်ပမ့ၢ်ဟဲဟ့ၣ်လၤဝဲန့ၣ်စ့မး, မ့ၢ်ကွဲးတၢ်ခိးကၤန့ၣ် မ့ၢ်ယဒုးယလၢ်ဘၣ် ယမၤတစ့ဝဲဒၣ်ခါန့ၣ် ယတဲဒ်န့ၣ်, မ်ယမ့ၢ်မၤန့ၣ် မၤလၢပကစၢ်အဂံၢ်ဘါလၢပမၤစၢၤ, လၢတၢ်အိၣ်ဖှိၣ်အဂံၢ်ဘါ ပမၤစၢၤ လၢတၢ်မၤအဖီခိၣ်န့ၣ်, နမ့ၢ်ဟးဃ့ဒီးပှၤတၢ်ကဲကဲကဲန့ၣ် ဒ်သိးနကဟ့ၣ်လီၤပှၤတၢ်ဒီးခါန့ၣ်ဒီး လီၤဒီး Christmas ဒီး အကဲဟးဃ့တၢ် ကဲ ယခိၣ်နူာ်လီၤဆီတကး, မ်ယတနီၤခိၣ်နူာ်အိၣ်ဒီးဒ်န့ၣ်, မ်တမံၤမံၤ ယတသ့ၣ်ညါန့ၣ်ခါန့ၣ်, မ်ကမ့ၢ် ခရံာ်အိၣ်ဖျဲၣ်အလါ, မ့ၢ်တၢ်လၢပကလီၣ်ဖျါထီၣ်အါဒိၣ်န့ၣ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဒီးပှၤ, ဒီးပတၢ်အိၣ်မူပူၤ ပတၢ်အိၣ်ဒီးကစၢ်ယ့ၣ်ၡူးခရံာ်, အန့ၣ်ကဲဒၣ်တခါလၢအလိၣ်ဒိၣ်လၢပဂီၢ်လီၤ. ဒီးဝဲတဂီၤညါအံၤ အံၣ်မၤနူၤအ့လး, မ်ယွၤဟဲအိၣ်ဒီးပှၤ လၢနတၢ်အိၣ်မူပူၤ, လၢနစးပူၤ, အံၣ်မၤနူၤအ့လး, မ်ယွၤဟဲအိၣ်ဒီးနၤလၢနဟံၣ်ပူၤဃီပူၤ, မ်ယွၤဟဲအိၣ်ဒီးနၤလၢတၢ်အိၣ်ဖှိၣ်ပူၤ, မ်ယွၤဟဲအိၣ်ဒီးနၤလၢနတၢ်ဖံးလီၢ်မၤလီၢ်ပူၤ, နကထံၣ်ဘၣ် ကစၢ်ယွၤအစိကမီၤ, နကထံၣ်ဘၣ်ယွၤတၢ်အိၣ်ဒီးနၤ လီၤလိၤလးဒိၣ်မးလၢတနံၤအံၤလီၤ. ဘၣ်ဆၣ်နမ့ၢ်တဖးလုၢ်ဖးပှဲၤ အံၣ်မၤနူၤအ့လး, ယွၤတၢ်အိၣ်ဒီးပှၤနီတမံၤလၢတၢ်အိၣ်မူပူၤန့ၣ်, နတၢ်အိၣ်မူနကထံၣ်ဘၣ်တၢ်လီၤဟိလီၤပျီ, နကထံၣ်ဘၣ်တၢ် အါမံၤလၢကကဲထီၣ်တၢ်တလၢတပှဲၤလၢနဂီၢ်စ့ၢ်, ဘၣ်ဆၣ်တဂီၤညါတၢ်လၢအလၢပှဲၤဝဲဒၣ် အံၣ်မၤနူၤအ့လး, ယွၤတၢ်အိၣ်ဒီးပှၤန့ၣ်လီၤ. ယွၤမ့ၢ်အိၣ်ဒီးပှၤဖဲလဲၣ်တီလဲၣ်န့ၣ်န့ၣ် နကထံၣ်ဘၣ်တၢ်လၢတၢ်ပှဲၤဖဲန့ၣ်, ယွၤမ့ၢ်အိၣ်ဒီးနၤဖဲလဲၣ်တနံၤလဲၣ်န့ၣ် နကထံၣ်ဘၣ်တၢ်မုာ်တၢ်ခုၣ်ဖဲန့ၣ်, တနံၤအံၤကျဲးစၢးအိၣ်မူလၢနကအိၣ်ဒီးယွၤကိးမုၢ်နံၤဒဲး, ယွၤကအိၣ်ဒီးနၤကိးမုၢ်နံၤဒဲး, အၤမ့ၣ်. အဃိန့ၣ်ကဲတၢ်လၢအကါဒိၣ်တနံၤလီၤ. ကစၢ်ယ့ၣ်ၡူးခရံာ်ဒၣ် ယကအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်စိၤကတၢၢ်လီၤ. လၢနၤနတၢ်အိၣ်မူပူၤန့ၣ် နကအိၣ်ဒီးကစၢ်ယွၤကိးမုၢ်နံၤမုၢ်နၤဒဲးတုၤတၢ်စိၤကတၢၢ်ယၤ, အန့ၣ်ဒိးစံးနသးလၢပှၤဒီးနၤပတၢ်အိၣ်မူဒၣ်ဝဲလၢတနံၤအံၤလီၤ. အဃိန့ၣ် မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးဒံးနၤတဂီၤညါအံၤ တက့ၢ်. အၤမ့ၣ်. တဂီၤညါအံၤ ပကွၢ်တၢ်ထုကဖၣ်လီၤ. သိၣ်နီၣ်မံၤလၢဂီၤညါ တဂီၤညါ စရၢမုၢ်ကဲကံန့ၣ် အိၣ်လၢပှၤထံအကြံးနီၤ, အဲၣ်ဒိးဘၣ်ယွၤဒီးပှၤ ဘျုးဂီၤက့နီၤ, ပန့ၣ်ဘၣ်စံးဘျုးယွၤဘျုးဖှိၣ်ဒိၣ်မးနီၤ. တဂီၤညါပ တၢ်ထုကဖၣ်ယုာ်ဒိၣ်နီၢ်ခါတဂီၤညါ အဃိန့ၣ် မၤလီၤခီ ယတိၢ်ဒိၣ်တၢ်ဒီး က့ၣ် နီၢ်က့ၣ် နီၢ်က့ၣ်အပၢ် လၢအဘၣ်ဒိလၢလဲၤလၢ สงคราม မး လၢကၤပူၤၡါ လၢအဘၣ်ဒိန့ၣ် အတၢ်ဖးနါညါဒ်နီၤ မ့ၢ်ခဲအံၤန့ၣ် สื่อสาร စ့လံမး ကတိၤတၢ်စ့လံ. အဃိန့ၣ်ဒီး အတၢ်ဆါဖးနါဒ်နီၤ ခီ ဒုးစးကံဒုးနီၤ တကျါန့ၣ် အညၣ်လီၤမၢ်လၢဒီးဘၣ်မ့ၣ်ပိၢ်ဖးနီၤ, ဘၣ်လၢကၤပူၤၡါ ခါဃီ ကျိဖးဒိၣ်န့ၣ် စံၣ်တပူၤဧါနီၤ, တၢ်စံၣ်တပူၤဧါ တၢ် စံၣ်ခီမးကပူၤက့ၤ ဘၣ်က့ၤအရ့ၣ်ဒ့လီၤ. မ့ၢ်လီၤညီလၢ မ့ၢ်တန့ၢ်စံၣ်နီၢ်နီၢ်ကဲန့ၣ်န့ၣ် တထံၣ်က့ၤနီတမံၤလၢၤဘၣ်. အဃိန့ၣ် ဘၣ်စံးဘျုးယွၤဘျုးဖှိၣ်လၢ ကစၢ်ယွၤဆီထီၣ် ဒီးပူၤဖျဲးလၢ တၢ်ဘၣ်စံးဘၣ်အိၣ်မ့ၢ်တဲန့ၣ်မး အဃိန့ၣ် ဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ ဂ့ၤထီၣ်လံ. ဘၣ်ဆၣ်ဒီးဖးနါဒ် အဃိန့ၣ် လိၣ်ဘၣ်တၢ်ထုကဖၣ်တဂီၤညါ ဘၣ်ထုကဖၣ်တၢ်လၢ ထံဆၢကီၢ်ဆၢအဂီၢ်နီၤ, လၢတၢ်ကီတၢ်ခဲဖးဒိၣ်တဘျီညါအဂီၢ်နီၤ. อธิษฐานเผื่อผมและเพื่อนๆ จะไปบริจาคเลือดให้กับน้องแนวหน้าครับ ที่โรงพยาบาลสวนดอก โอเคနီၤ, ဘၣ်ထုကဖၣ်လၢ နိၣ်ဘၣ်ကီၢ်ဒီကမီၤစ့ၢ်ကီးနီၤ ကလဲၤဟ့ၣ်လီၤ စွံနီၤ လၢ ပှၤလၢအလဲၤလၢထံလီၢ်ကီၢ်ပူၤအဂီၢ်, တခါန့ၣ် ဂ့ၤလဲၤကိးဂၤဃီနီၤ. တခါန့ၣ် အိးထီၣ်ဘျီဘျီယမး လၢကၣ်ဆါတၢ် မ့ၢ်ဘၣ်ဘျီန့ၣ် လၢညါန့ၣ် ယဘှီတဘျီဘျီလဲၣ်, စမးလၢယမၤတၢ်လၢဟံၣ်လၢဃီခါန့ၣ် ပှၤဘရိကၣ် တဘျုးဘျီညါ တနံၣ်တဘျီ တနံၣ်တဘျီ ဘျီဘျီ တလါခံလါဆၢလါနီၤ, အဃိန့ၣ် စွံန့ၣ်ထုးထီၣ်စ့မး, ဒ်သိးပှၤတပူၤစွံအိၣ် နထုးထီၣ်ဝံၤန့ၣ် ဟဲလၢအစီကွ့ၢ်ကွ့ၢ်, အဃိန့ၣ် ကဲတၢ်ဘျုးတၢ်ဆိၣ်ဂ့ၤဖးဒိၣ်တမံၤကီး လၢဟ့ၣ်လီၤပှၤပှၤဂၤစ့နီၤ. อธิษฐานเผื่อคริสเตียนโซนแม่ตื่นด้วยนะคะ ให้ผ่านไป เอาคริสต์มาส อธิษฐานเผื่อ နတၢ်မ့ၢ်တုၤန့ၣ်လၢဂီၤနံၤနီၤ วันเสาร์ใช่ไหม หรือว่าวันนี้ โอเค ကွဲးလီၤဖဲန့ၣ် ပကဘါထုကဖၣ်ကွံာ်နီၤ อธิษฐานเผื่อน้องทิพย์ นอนโรงพยาบาล จากความผิดสมอง โอเค ပၢ်စီၤပီယီၤ တၢ်ဘျုးတၢ်ဖှိၣ်ဒိၣ်မးလၢတဂီၤညါ ပစံးဘျုးယွၤအဘျုးအဖှိၣ်လၢပမၤန့ၢ်ဘၣ်တၢ်ဆၢကတီၢ်ဂ့ၤဒီးတဂီၤလံ လၢပဆၢနီၤမၤလိစ့ၢ်ကီးယွၤအကလုၢ်ကထါ တဂီၤညါပတဲတၢ်ဂ့ၢ်ဘၣ်ဃးဒီးယွၤတၢ်အိၣ်ဒီးပှၤ အံၣ်မၤနူၤအ့လး ယွၤအိၣ်ဒီးပှၤခီဖျိလၢကစၢ်ယ့ၣ်ၡူးခရံာ်အတၢ်အိၣ်မူဟဲလီၤဒၣ်ဝဲလီၤ. ဟဲလီၤလိၣ်စ့ၢ်လၢပှၤကညီ ဟးလၢပဆူးပကျါ ဟးလၢ စိၤလိတၢ်ဆီလီတၢ် ဒီးတုၤဒၣ်လဲာ်လၢဘၣ်တူၢ်ဆံးစၢ်လၢပဂီၢ် အန့ၣ်ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဒီးပှၤ အံၣ်မၤနူၤအ့လး. အဃိန့ၣ်တဂီၤညါ ပှၤလၢပလၢၢ်ဘၣ်ကစၢ်ယွၤလၢကစၢ်ဒၣ်ဝဲ ပှၤလၢ ရ့လိာ်မုာ်လိာ်သးလၢကစၢ်ဒၣ်ဝဲလၢယွၤတၢ်ဟဲအိၣ်ဒီးပှၤန့ၣ်န့ၣ် အတၢ်အိၣ်မူကထံၣ်ဘၣ်တၢ်မုာ်တၢ်ခုၣ် ကထံၣ်ဘၣ်တၢ်သူၣ်ခုသးခု ထံၣ်ဘၣ်တၢ်ဆိၣ်ဂ့ၤအါဒိၣ်မးလီၤ. ဘၣ်ဆၣ်ဒီး ပှၤလၢ အိၣ်ဒီးယွၤတကဲး ပှၤလၢ အတၢ်အိၣ်မူပူၤ ပလၢၢ်ဘၣ်ယွၤတသ့ဘၣ်တဖၣ်န့ၣ် တၢ်ဆီတလဲလၢအဂီၢ်တအိၣ်နီတမံၤဘၣ်. အဃိတဂီၤညါ ပလိၣ်ဘၣ်ဒိၣ်မးလၢဒီဝဲၢ်ကိးနီၢ်ဂၤဒဲး အတၢ်အိၣ်မူပူၤ ကထံၣ်န့ၢ်ဘၣ်ယွၤအတၢ်အိၣ်ဒီးနီၢ်နီၢ် အံၣ်မၤနူၤအ့လး ယွၤကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဟဲဆိးလၢတၢ်အိၣ်မူပူၤ, ဟဲအိၣ်ဟဲဆိးလၢဟံၣ်ပူၤဃီပူၤ, ဟဲအိၣ်ဟဲဆိးလၢတၢ်ဖံးလီၤမၤလီၤပူၤ, ဒီးတၢ်အိၣ်မူကထံၣ်န့ၢ်ဘၣ်တၢ်သူၣ်ခုသးခု, တၢ်သူၣ်မံသးမုာ်ပှဲၤဒီးတၢ်ဂံၢ်တၢ်ဘါ. အဃိန့ၣ်ပၢ်စီၤပီယီၤဟဲလီၤဒီးတိစၢၤမၤစၢၤပဝဲသ့ၣ်တဖၣ်ကိးနီၢ်ဂၤဒဲးတဂီၤညါန့ၣ်လီၤ. တဂီၤညါဘါထုကဖၣ်တၢ်လၢ note အဂီၢ်ဝဲဒၣ်က ပမီၤစ့ၢ်ကီး ကလဲၤဟ့ၣ်လီၤသွံၣ် လၢပှၤလၢလဲၤအိၣ်လၢထံဆၢကီၢ်ဆၢတဖၣ်အဂီၢ်လၢသုးမုၢ်သံၣ်ဘိအကျါ, အဃိန့ၣ်ပထံၣ်လၢဆၢကတီၢ်ခဲအံၤ အိၣ်ဒီးတၢ်ဘၣ်ဒိဘၣ်ထံး အိၣ်ဒီးတၢ်ကီတၢ်ခဲ, အဃိန့ၣ် တနီၤနီၤန့ၣ် သွံၣ်ထံတအိၣ်ဘၣ်, အဃိန့ၣ် โรงพยาบาล လိၣ်ဘၣ်ဝဲဒၣ်, အဃိတနံၤအံၤဘါထုကဖၣ်စ့ၢ်ကီးတၢ်လၢဒီပုၢ်ဝဲၢ် ပှၤလၢအစူၢ်က့ၤသးကွၢ်, ပှၤလၢဟ့ၣ်လီၤသွံၣ်ဟ့ၣ်လီၤထံစ့လၢ ဒီးယွၤန့ၣ်ကအိၣ်ဒီးမၤစၢၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ဆိၣ်ဂ့ၤ လၢတၢ်အိၣ်မူပူၤကိးနီၢ်ဂၤဒဲးန့ၣ်လီၤ. ဒီးယဘါထုကဖၣ်တၢ်လီၤဆီဒၣ်တၢ် တၢ်မၤခရံာ်အိၣ်ဖျဲၣ်လၢ မဲာ်တူၢ်ကျိ, အဃိန့ၣ် တၢ်အိၣ်ဖှိၣ်လၢမဲာ်တူၢ်တြီၤန့ၣ် ဖးဆါမုၢ်နီၤလီၤ. တနံၤအံၤကမၤခရံာ်အိၣ်ဖျဲၣ်ဖးဒိၣ် လၢတၢ်သးခုကစီၣ်အဂီၢ်, အဃိန့ၣ်ပလိၣ်ဘၣ်ကစၢ်ယွၤ နတၢ်ဆိၣ်ဂ့ၤဒိၣ်ဒိၣ်အါအါ လၢကလီၤဘၣ်လၢပှၤလၢအစုကျဲၤတၢ်တဖၣ်အဂီၢ်, ဒီးကမံးတံာ် ဒီးပှၤလၢဘၣ်မူဘၣ်ဒါလၢကမၤတၢ်တဘျီညါ ကမၤလၢအဂ့ၤကတၢၢ်, တဘျီဃီဆိၣ်ဂ့ၤဘၣ်က့ၤ တၢ်မၤကိးမံၤဒဲး กิจกรรม ကိးခါဒဲး လၢမၤဝဲဒၣ်, အဃိန့ၣ်ဒ်သိးကကဲထီၣ် တၢ်ဘျုးတၢ်ဆိၣ်ဂ့ၤလၢပှၤအါဂၤအဂီၢ်, မၤစၢၤစ့ၢ်ကီးနၢ်ထ့ၣ်နီၤ ပှၤစံၣ်တဲၤတဲလီၤတၢ် ပှၤနီၤဟ့ၣ်ခီဟ့ၣ်နီၤယွၤကလုၢ်ကထါ ကအိၣ်ဒီးစိကမီၤ, ဘါထုကဖၣ်တၢ်လၢ တၢ်သူၣ်ဝံၣ်သးဆၢမ့ၢ်ဂ့ၤ, ဘၣ်ဃးတၢ်လိာ်ခံလိာ်ကွဲလၢပျီပူၤမ့ၢ်ဂ့ၤ, ကကဲထီၣ် กิจกรรม လၢအိၣ်ဒီးတၢ်ဆိၣ်ဂ့ၤ, အဃိန့ၣ်မၤစၢၤဘၣ်က့ၤဒီးဝဲကိးနီၢ်ဂၤဒဲးလၢ ကမၤတၢ်ရဲၣ်တၢ်ကျဲၤဘျီညါ, တၢ်န့ၣ်ဒ်န့ၣ် ကအိးထီၣ် တၢ်သးခုကစီၣ်အကျဲ အကျိၤလၢဒီပုၢ်ဝဲၢ်လၢ ယိၤဖိ စံဖိအကျါဖဲန့ၣ်, ဒီးကထံၣ်ဘၣ်ယွၤတၢ်အဲၣ် ဒီးကထံၣ်ဘၣ်ယွၤစိကမီၤ, ဒီးပဆၢမုၢ်လၢ်ဒိၣ်မးလၢတၢ်မၤတၢ်သးခုကစီၣ်တဘျီညါအံၤန့ၣ် ကကဲထီၣ်အသူၣ်စၢ်လၢအဂ့ၤ, ကကဲထီၣ်တၢ်ချံလၢအဂ့ၤလၢသူၣ်ထီၣ်သးထီၣ်လၢတၢ်သးခုကစီၣ်တၢ်မၤအဂီၢ်, ပလိၣ်ဘၣ်တၢ်ထုကဖၣ်လၢယွၤနကအိၣ်ဒီးဆိၣ်ဂ့ၤဘၣ်က့ၤလၢတဂီၤညါ, ကလဲၤသးဂ့ၤဂ့ၤဘၣ်ဘၣ်လၢနစိနကမီၤ, အိၣ်ဒီးမၤစၢၤဘၣ်က့ၤစ့ၢ်ကီးလၢတဂီၤညါတက့ၢ်. တဂီၤညါပဘါထုကဖၣ်တၢ်လၢ อธิษฐานเผื่อพี่คิวด้วยนะ ทุกเช้าจะออกเดินทางไปทำงานตี 4 တဂီၤညါကလဲၤထီၣ်လၢรักไทย အဃိန့ၣ် ဘါထုကဖၣ်လၢနီၢ်ခံဂီၢ်, လၢတၢ်ဖံးတၢ်မၤတၢ်လဲၤတၢ်က့ၤပူၤ ဃၣ်လီၤဂီၢ်တၢ်ဂုၤတၢ်ချံနာ်က့, ကယွၤနကဆှၢအီၤ, ကလဲၤဝဲဒၣ်မုာ်မုာ်ခုၣ်ခုၣ်, တုၤလၢတၢ်ဖံးလီၤမၤလီၤ, ဒီးဖျဲးတၢ်ကီတၢ်ခဲ, တၢ်တီမၤတံာ်တာ်သ့ၣ်တဖၣ်ခဲလၢာ်ခဲဆ့ ဒီးကစၢ်ယွၤနကဆှၢအီၤ, ဒီးတၢ်လဲၤတၢ်က့ၤမ့ၢ်ကဒိးန့ၢ်ဘၣ်တၢ်ဆိၣ်ဂ့ၤလၢနၤ, အိၣ်ဒီးမၤစၢၤဘၣ်က့ၤစ့ၢ်ကီးန့ၣ်လီၤ. တဂီၤညါဘါထုကဖၣ်တၢ်လၢ ထံရၣ်အဖိခွါ လဲၤကဲထါဟးလၢအူဘိ, အဃိန့ၣ် ဃ့လၢကစၢ်ယွၤနကဆှၢစ့ၢ်ကီးလၢတၢ်ဖံးတၢ်မၤ, မူဒါလၢလီၤဘၣ်အီၤသ့ၣ်တဖၣ် ဆိၣ်ဂ့ၤဒီးမၤစၢၤဘၣ်က့ၤ ကစၢ်ယွၤနကပှဲၤပီစ့ၢ်ကီး, ပပှၤစုဖိကိးဂၤဒဲး နအိၣ်လၢထံဆၢကီၢ်ဆၢ, ဒ်သိးဒီးကပူၤဖျဲးဒီးတၢ်ကီတၢ်ခဲ ပူၤဖျဲးဒီးတၢ်ဘၣ်ဒိဘၣ်ထံးတဖၣ်ခဲလၢာ်ခဲဆ့, ပဘၣ်သ့ၣ်ညါလၢ တၢ်ဒုးအိၣ်ဖျဲၣ်ထီၣ်လဲၣ်န့ၣ်န့ၣ် တၢ်လီၤဟိလီၤပျီအိၣ် တၢ်ဟးဂူာ်ဟးဂီၤအိၣ်, အဃိန့ၣ် ပဃ့လၢကစၢ်ယွၤနကပှဲၤပီနပူၤဖိခွါတဖၣ်လၢ အဘၣ်အိၣ်လၢထံဆၢကီၢ်ဆၢ, ပှၤသ့ၣ်တဖၣ်န့ၣ်မၤတၢ်လၢမူဒါအဖီခိၣ်လီၤ. အဃိန့ၣ်ကစၢ်နကဆိၣ်ဂ့ၤဘၣ်က့ၤကိးနီၢ်ဂၤဒဲး လီၤဆီနီၢ်က့ၤ အဝဲဒၣ်လၢ ဘၣ်ဒိ ဒီးခဲန့ၣ်အိၣ်လၢတၢ်ဆါဟံၣ်လၢအူဘိန့ၣ်လီၤ. နီၢ်က့ၤဘၣ်ထုကဖၣ်တၢ်လၢအဂီၢ်စ့ၢ်ကီး လၢယွၤနကအိၣ်ဒီးမၤစၢၤအီၤ ဒီးအပူၤလီၢ်ပူၤတဲသ့ၣ်တဖၣ် ဒီးဃ့လၢကစၢ်နကတိစၢၤမၤစၢၤအီၤဒ်သိးဒီးကဘူၣ်က့ၤဘျးက့ၤဝဲဒၣ် ဒီးကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢဟဲခီဖျိလၢကစၢ်ယွၤအအိၣ်န့ၣ် ယွၤနကၠိနကမီၤကမၤတၢ်လၢတဂီၤညါန့ၣ်လီၤ. စူဖါဆါလိာ်ဘၣ်တၢ်ထုကဖၣ်လၢအဖိမုၣ် ဒီးအဂီၢ်ဒၣ်ဝဲ အဆၢနီၢ်က့ၤဒီး မံခါနီၢ်စၢ် အဃိတဂီၤညါလၢကစၢ်ယ့ၣ်ၡူးခရံာ်မံၤ မ်ယွၤနကယၤလၢစီဆှံပလၢၢ်ဘၣ် နီၢ်က့ၤလၢတဂီၤညါလၢတၢ်ဂံၢ်ဆံးဘါစၢ် လၢတၢ်တကဲတကိးဘၣ်အပူၤ ဒီးကဘူၣ်က့ၤဘျးက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢတဂီၤညါနကၠိနကမီၤန့ၣ် ပၢ်စီၤဘိယွၤဟဲလီၤဒီးဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးလၢတဂီၤညါတက့ၢ်. တဂီၤညါဘါထုကဖၣ်တၢ်လၢနီၢ်ဘုဖိ ပၢ်အိၣ်ရိ အဲဒွၣ် ထူဝံနၢ် ဘၢဝၣ် ဆိဘၣ်ဝဲန့ၣ် အဃိန့ၣ်ဘါထုကဖၣ်တၢ်လၢနီၢ်ဘုဖိအဂီၢ် ဒၣ်ဝဲဒီးကလဲၤအိၣ်ရိ ဘၣ်ဃးဒီးတၢ်ဖံးတၢ်မၤလၢလီၢ်ဘၣ်တဖၣ် က့ၤလၢယွၤနကဆှၢအီၤ ကဒီးတံၤစ့ၢ်ကီး ဒီပုၢ်ဒီဝဲၢ်ကိးဂၤဒဲးလၢဘၣ်လဲၤစ့ၢ်ကီးတဖၣ် ကစၢ်နကအံးက့ၤကွၢ်က့ၤဒီးတိစၢၤမၤစၢၤ ဒီးပၢဆှၢဘၣ်က့ၤလၢတဂီၤညါန့ၣ်လီၤ. တဂီၤညါဘါထုကဖၣ်လၢနီၢ်ထံးအဂီၢ် အဝဲမံလၢတၢ်ဆါဟံၣ် ဒီး အိၣ်ဒီးတၢ်လဲၤမၤကွၢ်အခိၣ်နူာ် ဒ်သိးဝံစိလီၤ. အဃိတဂီၤညါဒီးပဘါထုကဖၣ်တၢ်လၢကစၢ်ယွၤ လၢယွၤနကအိၣ်ဒီး လၢတၢ်ဂံၢ်ဆံးဘါစၢ်တဘျီညါအပူၤန့ၣ် ပၢ်ကစၢ်ယွၤ ပနာ်စ့ၢ်ကီးတုၤလၢယွၤနကမၤတၢ်ဒိၣ်လၢအပူၤဃံန့ၣ် တသ့ၣ်ညါတၢ်ဆါဘၣ် တဲဒ်ခဲန့ၣ် မ်သ့ၣ်ညါအတၢ်ဆါလံ. အဃိတမံၤတလၢ်က့ၤဒီး ကစၢ်ယွၤနကအိၣ်ဒီးဒီးကစံးစရၣ် ယခိၣ်နူာ်ဆှံစးလၢဖးလၢတၢ်ကူစါယါဘျါတဘျီညါအံၤ ဒ်သိးဒီးကနၢ်ပၢၢ်တၢ်ဆူးတၢ်ဆါ ဒီးကတၢ်စိတၢ်ကမီၤကအိၣ်ဒီးကစၢ်ယွၤ ကအိၣ်ဒီးအီၤလၢယွၤအစိကမီၤ မ်တၢ်ဂံၢ်စၢ်ဘါစၢ် မ်တၢ်ဖံးပိကတံၢ်ကျဲ ကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်နစိနကမီၤန့ၣ် ပၢ်စီၤဘိယွၤ ပလိၣ်ဘၣ်လၢကစၢ်ယွၤနကဆိၣ်ဂ့ၤဒီးမၤစၢၤ လၢအံးက့ၤကွၢ်က့ၤလၢတဂီၤညါန့ၣ်လီၤ. တဂီၤညါပလိၣ်ဘၣ်တၢ်ထုကဖၣ် လၢကစၢ်ယွၤနကဆိၣ်ဂ့ၤဘၣ်က့ၤစ့ၢ်ကီး ခရံာ်အိၣ်ဖျဲၣ်လၢထံဆူခံ လၢဂီၤတနံၤ လၢဂီၤ ခဲတဂီၤကါ လၢထံဆူခံ အဃိန့ၣ် ပလိၣ်ဘၣ်တၢ်ထုကဖၣ် ကနီၢ်ကဒၣ်ယဲဒ်န့ၣ်က့ၤလၢဂီၤတနံၤ ပကလဲၤဖဲန့ၣ် ဒ်သိးဒီးပကမၤလိစ့ၢ်ကီးယွၤနကလုၢ်ကထါ ဒီးပကမၤစ့ၢ်ကီးခရံာ်အိၣ်ဖျဲၣ် အဃိန့ၣ် ဘါထုကဖၣ်လၢတၢ်ရဲၣ်တၢ်ကျဲၤတဘျီညါ ကမ့ၢ်တၢ်ရဲၣ်တၢ်ကျဲၤလၢအမုာ်ကတၢၢ် ဒီးဝဲလၢကလဲၤစ့ၢ်ကီးဖဲန့ၣ် ကအိၣ်လၢတၢ်အိၣ်ဖှိၣ်အဘူးတံၢ်အါတီၤလၢ ကဟဲမၤစ့ၢ်ကီးခရံာ်အိၣ်ဖျဲၣ် ဒီးလိၣ်ဘၣ်တၢ်ဂံၢ်တၢ်ဘါ လိၣ်ဘၣ်တၢ်စိတၢ်ကမီၤ လိၣ်ဘၣ်ယွၤအစီၤမုၢ်စီဆှံ ပလိၣ်ဘၣ်လၢအံၤမၤနူၤအ့လး ယွၤဟဲအိၣ်ဒီးပှၤကိးပတီၢ်ဒဲး ဒ်သိးဒီးတၢ်ဖံးတၢ်မၤတဘျီညါ ကလဲၤအသးဂ့ၤဂ့ၤဘၣ်ဘၣ်ပှဲၤဒီးယွၤအစိကမီၤ ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါန့ၣ်လီၤ. တဂီၤညါဘါထုကဖၣ်တၢ်လၢ ဘါထုကဖၣ် အဝဲလိၣ်ဘၣ်တၢ်ထုကဖၣ်လၢ ဖုခဲအဂီၢ် အဝဲတံၤရိး กระแสเลือด အဃိန့ၣ်တဂီၤညါအံၤ အတၢ်လီၤစ့ၢ်ကီးလၢအပူၤစိၤလၢကစၢ်ယ့ၣ်ၡူးခရံာ်မံၤပၢ်ကစၢ် မ်ယွၤဒီး စီဆှံပလၢၢ်ဘၣ်စ့ၢ်ကီးဖုခဲတဂၤအံၤအတၢ်ဂံၢ်စၢ်ဘါစၢ်တဂီၤညါအံၤ အဃိန့ၣ်လိၣ်ဘၣ်တၢ်ထုကဖၣ်လၢကစၢ်ယွၤနကအိၣ်ဒီးမၤစၢၤတၢ်ဆူးတၢ်ဆါကီၢ်ခဲကီၢ်ဖျိလၢ တံၤဆှၢန့ၣ် กระแสเลือด မ့ၢ်ဂ့ၤနီၤ ဆှၢလိာ်ပီၣ်မ့ၢ်ဂ့ၤ ကဲတၢ်ဆူးတၢ်ဆါလၢ อันตราย မုၢ်နီၢ်တခါအံၤ အဃိန့ၣ်လိၣ်ဘၣ်လၢကစၢ်ယွၤနကကူစါယါဘျါ ယွၤနကအိၣ်ဒီးစိကမီၤတၢ်စုၣ်တၢ်ပျၢ် တၢ်လၢတကြၢးတဘၣ်သ့ၣ်တဖၣ် မ်ယွၤနကထုးထီၣ်ကွံာ်အီၤခဲလၢာ်ခဲဆ့ ဒီးတဂီၤညါကစၢ်ယွၤနကဆွံလီၤ ဒီးသွံၣ်ထံလၢအဂ့ၤလၢတဂီၤညါန့ၣ် ပၢ်ကစၢ်ဟဲလီၤဒီးဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါတက့ၢ်. တဂီၤညါဘါထုကဖၣ်တၢ်သးခုကစီၣ်လၢမဲာ်တုၤတြီ ပှၤမၤတၢ်ဖိမ့ၢ်ဂ့ၤ ဒီးပှၤတၢ်သးခုကစီၣ်တၢ်မၤလီၢ်တဖၣ်မ့ၢ်ဂ့ၤ ကဒိၣ်ထီၣ်လဲၢ်ထီၣ်မူထီၣ်ဂဲၤထီၣ်ရုၢ်ရုၢ် ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်လီၤ. တဘျီဃီမၤစၢၤက့ၤစ့ၢ်ကီးတဂီၤညါအံၤ ခရံာ်အိၣ်ဖျဲၣ်လၢခရံာ်စၢ်ဝီရကါ နံပါတ် 13 14 အံၤန့ၣ်ဒီး လိၣ်ဘၣ်တၢ်ထုကဖၣ် ယွၤနကဆိၣ်ဂ့ၤဘၣ်က့ၤ တၢ်မၤခရံာ်အိၣ်ဖျဲၣ်လၢတၢ်အိၣ်ဖှိၣ် ဃ့လၢကစၢ်နကဆိၣ်ဂ့ၤဒီးမၤစၢၤဒီးအံးက့ၤကွၢ်က့ၤ ဟ့ၣ်ဂံၢ်ဘါဘၣ်က့ၤလၢတဂီၤညါန့ၣ်လီၤ. ဒီးခရံာ်အိၣ်ဖျဲၣ်ကိးတီၤဒဲးလီၤ ဆိကမိၣ်တနွံညါန့ၣ် ကဲတၢ်လီၢ်လၢ အါတီၤလၢမၤခရံာ်အိၣ်ဖျဲၣ် ဒီးကစၢ်နကဆိၣ်ဂ့ၤဘၣ်က့ၤ ခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤခဲလၢာ်ခဲဆ့လၢတဂီၤညါအံၤ စံးဘျုးကစၢ်ယွၤလၢ ကံတၢ်အဂီၢ်စ့ၢ်ကီး အဃိန့ၣ်ဘၣ်ဒိဘၣ်ထံး အဃိန့ၣ်တဂီၤညါပၢ်တဲဒၣ်စံးဘျုးကစၢ်ယွၤ လၢတၢ်ထုကဖၣ်အဖီခိၣ်လီၤ. အဃိန့ၣ်ပနာ်စ့ၢ်ကီးတုၤလၢတဂီၤညါ ကစၢ်ယွၤနကမၤစၢၤအီၤ ဒီးကိးဒံအါမံၤလၢ တဘၣ်လီၢ်ဘၣ်ကျဲဒံးဘၣ် တၢ်ဘၣ်ဒိဘၣ်ထံးန့ၣ် အိၣ်ဒီးအပူၤလီၢ်ပူၤတ့ၢ် အဃိန့ၣ်ပၢ်ယွၤတဂီၤညါ ပဃ့ဘါထုကဖၣ်လၢယွၤနစိၤနကမီၤကမၤတၢ်ဒိၣ်ဒိၣ်အါအါလီၤ. နာ်စ့ၢ်ကီးသုလၢကစၢ်ယွၤနကအိၣ်ဒီးအီၤ, ဒီးကူစါယါဘျါက့ၤအီၤ ဒ်သိးဒီးကဘၣ်လီၤဘၣ်ကဲဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢတဂီၤညါန့ၣ်, ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. တဂီၤညါအံၤ จะวิสุทธิ์ได้อธิษฐานเผื่อผม ไปประคอมสมุทรภัยวันนี้ 10 โมง အဃိန့ၣ် ကဘၣ်ထုကဖၣ်ဒၣ်လၢ ကဝံစူးတၢ်ကီၢ် အဝဲဒၣ်ဆါလၢအခီၣ်ဒ့ အယီၢ်ဒ့အချၢဃံ တဂီၤညါလၢကစၢ်ယ့ၣ်ၡူးခရံာ်မံၤ, မ်ကစၢ်ယွၤနကပလၢၢ်ဘၣ်နစိနကမီၤ, ပလၢၢ်ဘၣ်လၢနဂံၢ်နဘါ, မ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်တကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢတဂီၤညါ, ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါပကဘၣ်ထုကဖၣ်ဒၣ်လၢ ဖါတံၢ် ခဲဂ့ၤအဂီၢ် ဝဲဒၣ်လဲၤမံလၢတၢ်ဆါဟံၣ်လၢ နၢ်ခီၣ်ဖံး မ်ဘိးဘၣ်တံၢ်ဆှၢနဲၣ်ကစဲးလၢ အဃိန့ၣ် ဘၣ်ထုကဖၣ်လၢပဖါတံၢ်ခဲအဂီၢ် အဃိန့ၣ် တအိၣ်ဆူၣ်ဘၣ်. အဃိန့ၣ် လဲၤမံလၢတၢ်ဆါဟံၣ်တဂီၤညါ ပၢ်ကစၢ်ယွၤလၢကစၢ်ယ့ၣ်ၡူးခရံာ်မံၤ, မ်ယွၤနကယၤနစီဆှံပလၢၢ်ဘၣ်ထိးဘၣ်တဂီၤညါလၢတၢ်ဂံၢ်စၢ်ဘါစၢ်အပူၤ, ဒီးထုးထီၣ်က့ၤ တၢ်စုၣ်တၢ်ပျၢ် တၢ်လၢတဂ့ၤတဘၣ်စ့ၢ်တဖၣ်လၢအသွံၣ်ထံပူၤ, ဒီးကန့ၢ်ဘၣ်က့ၤသွံၣ်ထံလၢအစီ လၢအဂ့ၤ, ဒီးတၢ်ဆူးတၢ်ဆါကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢနစိနကမီၤန့ၣ်, ဆိၣ်ဂ့ၤဒီးမၤစၢၤဒီးပှ့ၤဆှၢဘၣ်ဘၣ်က့ၤန့ၣ်လီၤ. တဂီၤညါဘၣ်ထုကဖၣ်ဒၣ်လၢ ဘၣ်ထုကဖၣ် တဲဒၣ် อธิษฐานเผื่อที่จะไปเช็คเงินที่มีคนฝากเข้าในบัญชีลูกสาว ขอพระเจ้าช่วย จะรู้ว่ามาจากไหน တဂီၤညါလၢ ဖိမုၣ်အဘၣ်ဆံးပူၤက့နုာ်လီၤ အဝဲကလဲၤကွၢ်က့ၤ မတၤလဲၣ်ဟဲဆွံလီၤ မ့ၢ် ပှၤဆွံလီၤလိၤမၤဃီ မ့ၢ် call center တၢ်မၤဃီ နၢ်တပၢၢ်ဘၣ်. အဃိန့ၣ်မ်ကစၢ်ယွၤနကဒုးကူၣ်ထီၣ်ဖးလီၤ ဒီးလဲၤတနံၤကနၣ် ကဒၣ်တၢ်ခွါပလီၢ်ဖဲ ဒီးယွၤနကပိာ်ပီၢ်အီၤ ဒီးတဘျီညါဒ်သိးဒီး မ့ၢ်ဟဲလၢတၢ်ဆိၣ်ဂ့ၤအကျဲ ဒီးပစံးဘျုးယွၤဘျုးဖှိၣ်, ဘၣ်ဆၣ်မ့ၢ်ဟဲလၢတၢ်ကူၣ်ထီၣ်အၢၣ်လီၤအကျဲ ဒီးကစၢ်ယွၤနကမၤပူၤဖျဲးအီၤ ဒီးကစၢ်နကထုးစုနဲၣ်ကျဲလၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးတက့ၢ်. ပၢ်စီၤပီယွၤပစံးဘျုးနၤဒိၣ်မးလီၤ တဂီၤညါလၢတၢ်ခဲလၢာ်ခဲဆ့အပူၤ မ့ၢ်ယွၤအဘျုးအဖှိၣ်, တဂီၤညါအံၤ ပစံးဘျုးယွၤအဘျုးအဖှိၣ်ဒိၣ်မးလၢယွၤနတၢ်အိၣ်ဒီးပှၤ အဃိန့ၣ်တဂီၤညါပအိၣ်လၢမုၢ်စဲးခံ တစိၢ်ဖိဒီးန့ၣ် ပကိးဒီးဒုးခိၣ်နၢ်တၢ်မၤလိဖဲအံၤ လၢတၢ်အိၣ်ဖှိၣ်ထံမဲာ်ကလၤ အဃိန့ၣ်ကဝီၤခိၣ်နၢ် ဒီးတၢ်အိၣ်ဖှိၣ်ခိၣ်နၢ်လၢကဝီၤမုၢ်စဲးခံ ကဟဲမၤလိစ့ၢ်ကီးတၢ် အဃိန့ၣ် ပကဘၣ်ထုကဖၣ်လၢယွၤနကအိၣ်ဒီး မၤစၢၤဘၣ်က့ၤတရဲၣ်တကျဲၤဒီးတနံၤညါ ကၢ်လၢဂီၤခီၣ်တုၤလၢဟါခီတုၤလၢခဲမုၢ်ဆ့ၣ်တနံၤဒံး အဃိန့ၣ်ဘၣ်ထုကဖၣ်လၢကစၢ်နကအိၣ်ဒီးမၤစၢၤဘၣ်က့ၤ ကဝီၤမုၢ်စဲးခံ ခိၣ်နၢ်ဒီးတၢ်အိၣ်ဖှိၣ်ခိၣ်နၢ်ကိးဖုဒဲးလၢကဟဲထီၣ် မၤလိစ့ၢ်ကီးတၢ် တဲကီးကးတၢ်ဖံးတၢ်မၤလၢတၢ်သးခုကစီၣ်ကဒိၣ်ထီၣ်အဂီၢ်, ကနီၢ်ကစၢ်ဒၣ်ယဲ ပအိၣ်ဖဲက့ၤတမုၢ်ထူၣ်လၢ တၢ်သိၣ်လိ ဘၣ်ဃးဒီးတၢ်စ့ၢ်ကီးခိၣ်နၢ် ယွၤနကလုၢ်ကထါ ဒီးပဃ့လၢကစၢ်နစိနကမီၤ ဃ့လၢတၢ်ကူၣ်ဘၣ်ကူၣ်သ့ ကဟဲခီဖျိလၢကစၢ်ယွၤအအိၣ် ဆိၣ်ဂ့ၤဒီးမၤစၢၤဘၣ်က့ၤ, တဂီၤညါပဟဲအိၣ်လၢမုၢ်စဲးခံဒီး ပဘၣ်ထုကဖၣ်တၢ်လၢ ကဝီၤမုၢ်စဲးခံအဂီၢ် ဒီးတၢ်အိၣ်ဖှိၣ်လၢမုၢ်စဲးခံကိးဖုဒဲးလၢတဂီၤညါအံၤ, ဒီးပဃ့ဘၣ်ထုကဖၣ်လၢကစၢ်နကဆိၣ်ဂ့ၤဒီးမၤစၢၤဘၣ်က့ၤ, မနၤပမံတထံၣ်န့ၣ် ပနၢ်ဟူတၢ်ကစီၣ်လၢ တၢ်အိၣ်ဖှိၣ်ဖိတဂၤတအိၣ်လၢၤဘၣ်ဖဲဟံၣ်ပူၤ ပှၤဟဲက့ၤဆီကဲကၠိတဲဝဲဒ်န့ၣ်, ပတန့ၢ်လၢဟီနီတထံၣ်ဒံးက့ၤဘၣ်. အဃိန့ၣ် ပၢ်ကစၢ်နကဆိၣ်ဂ့ၤစ့ၢ်ကီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်လီၤတိၢ်လီၤဟိလၢဟံၣ်ဖိဃီဖိ, ဒီးလိၣ်ဘၣ်စ့ၢ်ကီးတၢ်ထုကဖၣ်ဒီးမၤမုာ်ထီၣ်က့ၤဟံၣ်ဖိဃီဖိ လၢဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်လီၤတိၢ်လီၤဟိသ့ၣ်တဖၣ်အံၤန့ၣ် ကမၤန့ၢ်ဘၣ်က့ၤတၢ်ဂံၢ်တၢ်ဘါလၢကစၢ်ယွၤအအိၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ပစံးဘျုးကနၤဒိၣ်မးလၢတဂီၤညါအံၤ တၢ်ဂ့ၢ်တၢ်ကျိၤအါမံၤလီၤလၢပကိးထီၣ်နၤ ဒီးပတၢ်လၢအလိၣ်တဖၣ်န့ၣ် ကစၢ်ယွၤနသ့ၣ်ညါဒီးနၢ်ပၢၢ်လီၤ. တဂီၤညါပဃ့လၢယွၤနစိနကမီၤ ဃ့လၢယွၤနတၢ်အဲၣ်တၢ်သးကညီၤဒိၣ်အါလီၤဘၣ်လၢဒီပုၢ်ဝဲၢ်ကိးဂၤဒဲး လၢတဂီၤညါလၢတၢ်ထုကဖၣ်အပူၤ မ်ယွၤနကဆိၣ်ဂ့ၤဒီးမၤစၢၤဒီးအံးက့ၤကွၢ်က့ၤ ဒီးပၢဆှၢဘၣ်က့ၤတက့ၢ်. ဒီးလၢမဲာ်လဲၤကျိမနၤမူကစူၢ် အဃိန့ၣ် ခရံာ်အိၣ်ဖျဲၣ်အလါန့ၣ် မူကစူၢ်န့ၣ်တပိာ်မုၣ်က့ၤဘၣ်. အဃိန့ၣ် ပနၢ်တပၢၢ်ကစၢ်ယွၤနတၢ်စူၢ်တၢ်ကျဲၤ လၢပဖီခိၣ်န့ၣ် နာ်စ့ၢ်ကီးသုလၢကစၢ်ယွၤနကအိၣ်ဒီးပှၤလၢတဂီၤညါအံၤ ဒီးပအိၣ်လၢမုၢ်စ့ၢ်ခံ ပကွၢ်လီၤဂၤဆၣ်ထီၣ်လဲၤကလါက့ၤမုၢ် အဃိန့ၣ်က့ဘၣ်ထုကဖၣ်လၢတနံၤအံၤတၢ်လီၢ်အါပူၤလၢကထဲကတီၤတၢ်လီၢ်တၢ်ကျဲဒီး ဃ့လၢယွၤနကမၤစၢၤလၢတဂီၤညါဒ်ကြၢးဝဲဘၣ်ဝဲလၢတၢ်ဖံးတၢ်မၤအဂီၢ် ယွၤနၢ်ပၢၢ်ဒီးနသ့ၣ်ညါပှၤလီၤ. တနံၤအံၤဆှၢပှၤလၢတၢ်လဲၤတၢ်က့ၤလၢပလီၢ်ပကျဲဒၣ်ဝဲ မုာ်မုာ်ခုၣ်ခုၣ်ကိးဂၤဒဲးလီၤ. မိၢ်ပၢ်စူၢ်က့ၤသးပှၢ်တဖၣ် အိၣ်လၢဒၢလၢလီၢ် လဲၤတၢ်တကဲဘၣ် အိၣ်လၢဒၢလၢလီၢ်လၢတၢ်စူၢ်ခုသးခုပူၤ, မိၢ်ပၢ်တနီၤလဲၤဖံးလဲၤမၤတၢ် ကလဲၤလၢတၢ်စူၢ်ခုသးခုပူၤ, ဖိမုၣ်ဖိခွါဖိလံၤလၢတၢ်ဖံးလိမၤလိ ကလဲၤစ့ၢ်ကီးလၢတၢ်စူၢ်ခုသးခုပူၤ, ကစၢ်နကဆှၢပှၤကိးဒံနီၢ်ဂၤဒဲးတက့ၢ်. ဘၣ်ထုကဖၣ်စံးဘျုးနၤပၢ်လၢတၢ်ဆၢကတီၢ်နစုပူၤ ဃ့နၤခီဖျိယ့ၣ်ၡူးခရံာ်မံၤ ပၢ်စီဆှံယွၤအလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်, ဟါလ့လူယၤ. စံးဘျုးယွၤဘျုးဖှိၣ် စံးဘျုးဒီးဝဲကိးနီၢ်ဂၤဒဲးတကိးညါလၢ မၤန့ၢ်ဘၣ်တၢ်ဆၢကတီၢ်က့ၤလၢပန့ၢ်ဘူၣ်သကိးဘါသကိးကစၢ်ယွၤ တဂီၤညါပအိၣ်လၢမုၢ်စ့ခံနီၤ, မၤလီၤခီ, ပဆိကမိၣ်ပကလဲၤဟးအိၣ်တၢ်အိၣ်ဖှိၣ်ဖိတဘျုးဒၢး ပလဲၤတတုၤဘၣ်, တဘျုးဒၢညါနီၤ, နာ်က့န့ၣ် ပလဲၤတုၤလၢမီထးနီၤ, တုၤလၢမီထး ဒီးထံၣ်ဘၣ်စ့ၢ်ကီး ပဒီပုၢ်ဝဲၢ်နီၤ တၢ်အိၣ်ဖှိၣ်ဖိတဖၣ် စးခုဒိၣ်မးနီၤ, ခွံတၢ်ပဘုတဲာ်လၢလိမဲာ်ခံ မ့ၢ်လုၢ်ခဲဘီ မ့ၢ်လုၢ်စါနီၤ, အဃိန့ၣ် ဘၣ်စံးဘျုးက့ၤ ပမုၢ်ဂၤ တၢ်အိၣ်ဖှိၣ်ဖိ ဖဲအံၤ လၢ စ့ၢ်နီၤပှၤထီဘိလၢတၢ်ထုကဖၣ် ဒီးဘၣ်စံးဘျုးယွၤဖိတဂီၤညါအံၤ ကထံၣ်ဘၣ်တဘျုးဂၤဒံး လၢကဝီၤမုၢ်စ့ခံ မၤလီၤခီစးက့ၤလၢမီၤဒ့တန့ၢ်က့ၤဘၣ်နီၤ, လၢဘၣ်မး တဘျုးဂၤတန့ၢ်လဲၤအိၣ်ဘၣ်, နအိၣ်မံၤမိၢ် ဟးလီၤခီတလဲၤအိၣ်နၤနီတထံၣ်ဒံးဘၣ်နီၤ, အဃိန့ၣ် စံးဘျုးယွၤဘျုးဖှိၣ်မး တၢ်ခဲလၢာ်ခဲဆ့ဖိ တနံၤညါအံၤမ့ၢ်လီၤနၤတုၤပှဲၤဂၤပှဲၤဂၤတသ့ၣ်ညါဘၣ် ဘၣ်ဆၣ်မ့ၢ်တတုၤတဘၣ်နီတမံၤနီၤ, နစၢ်တၢ်ထုကဖၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးနီၢ်ဂၤဒဲးတဂီၤညါ လဲၤမုာ်မုာ်က့ၤမုာ်မုာ် အီၣ်ကွံာ်ကွံာ်, ပဒုးစးလၢခဲမုၢ်ဆ့ၣ်နီၤ, လၢဂီၤခဲမုၢ်ဆ့ၣ်န့ၣ် ယကအိၣ်လၢ ထံဘၣ်စုထၣ် ဆိကမိၣ်ဒ်န့ၣ် ဂီၤနီၤက့ၤဘူၣ်ဘါယွၤလၢထံဘၣ်စုထၣ်လၢဂီၤနီၤ, အဃိန့ၣ် ကဘၣ်ထုကဖၣ်လီၤဂီၤ, ဒီးမ်ယွၤဆိၣ်ဂ့ၤပှၤကိးနီၢ်ဂၤဒဲး လၢတဂီၤညါတက့ၢ်နီၤ, ခူဝဲ နန့ၢ်က့ၤလၢမ့ၢ်ပာ်ခံလၢ မ်ကယွၤဆိၣ်ဂ့ၤပှၤကိးနီၢ်ဂၤဒဲးန့ၣ်လီၤ. Bye.